နံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ. ဒီးလၢခဲအံၤန့ၣ် ဒီပုၢ်ဒီဝဲၢ် ပကဟဲဒိကနၣ်သကိးဒီးတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤနီၤ. တၢ်တဲပူတၢ်လၢပျၢၤလၢယကဟဲတဲအီၤဆၢကတီၢ်နၣ်ရံၣ်ခဲအံၤန့ၣ် အခိၣ်တီန့ၣ်မ့ၢ်ဝဲဒၣ် ဒီးတကးမုၢ်ပှၢ်ကွၢ်လုၢ်ဒိၣ်ထီၣ်က့ၤဝဲဒၣ် ဖါခုၣ်တံၢ်ဒီးဖါနွဲၣ်တံၢ် ဒီပုၢ်ဝဲၢ်တဃံးခံဂၤနၤနီၤ. ဖါခုၣ်တံၢ်ဒီးဖါနွဲၣ်တံၢ်အတၢ်တဲပူတၢ်လၢပျၢၤ တမ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ. ခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢ ဒီးတကးမုၢ်ပှၢ် ကွၢ်လုၢ်ဒိၣ်ထီၣ်က့ၤဝဲဒၣ် ဖါခုၣ်တံၢ်ဒီးဖါနွဲၣ်တံၢ်အတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, လၢသဝီတဖျၢၣ်အပူၤန့ၣ်န့ၣ် ပှၤဒီမါဝၤအိၣ်ဝဲဒၣ်ခံဂၤ, ဒီးပှၤဒီမါဝၤခံဂၤန့ၣ်န့ၣ် အိၣ်ဝဲဒၣ်ဒီးအဖိခွါဖိတဃံးခံဂၤနၤ. ဒီးအဖိခွါဖိတဃံးခံဂၤန့ၣ်န့ၣ် ကိးဝဲဒၣ်အမံၤလၢဖါခုၣ်တံၢ်နီၤ. မ့မ့ၢ်လၢအဒိၣ်တဂၤန့ၣ် အတဃံးလၢအဒိၣ်တဂၤန့ၣ် ကိးဝဲဒၣ်အမံၤလၢဖါခုၣ်တံၢ်, မ့မ့ၢ်အတဃံးလၢအဆံးတဂၤန့ၣ် ခီဒီးကိးဝဲဒၣ်လၢဖါနွဲၣ်တံၢ်နီၤ. အဃိန့ၣ်ဒီးဖါခုၣ်တံၢ်ဒီးဖါနွဲၣ်တံၢ်န့ၣ်န့ၣ် အသုသ့ၣ်ဒီပုၢ်ဝဲၢ်ခံဂၤန့ၣ် မ့ၢ်ဝဲဒၣ်တဃံးလီၤ. ဒီးပကတဲဖါခုၣ်တံၢ်ဒီးဖါနွဲၣ်တံၢ်အမိၢ်အပၢ်န့ၣ်န့ၣ်နီၤ, အသုသ့ၣ်န့ၣ် လၢထီၣ်ပှၢ်တခီမ့ၢ်တခီမ့ၢ် အသုသ့ၣ်န့ၢ်လီၤသးန့ၣ် အိၣ်ဝဲဒၣ်လၢတၢ်သူၣ်ဘၣ်ဖှီၣ်တၢ်သးဘၣ်ဖှီၣ်အပူၤ ခီဖျိလၢအသုသ့ၣ်န့ၣ် တၢ်တအိၣ်တၢ်တယၢၤ ခီဖျိလၢတၢ်လုၢ်အီၣ်ဝဲဒၣ်အဒံၣ်အဖိခံဂၤန့ၣ်ဒီး တဘၣ်ဂီၢ်ဘၣ်ဒွးဘၣ်နီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်ဒီး ဖါခုၣ်တံၢ်ဖါနွဲၣ်တံၢ်အပၢ်န့ၣ်န့ၣ်နီၤ တဲဘၣ်န့ၢ်ဝဲဒၣ်အမါန့ၣ်, ယမါဧၢ, တၢ်အံၤဒုးဒီးဘၣ်မၤဒ်လဲၣ်နၤ, ဒီးတၢ်ဖံးအီၣ်မၤအီၣ်လၢကျိာ်ပူၤဒီး ပဖံးအီၣ်မၤအီၣ်တၢ်တဘၣ်ဂီၢ်စ့ၢ်တပံၤဘၣ်. ပလုၢ်အီၣ်ပဖိခွါဖိတဃံးခံဂၤ ဖါခုၣ်တံၢ်ဖါနွဲၣ်တံၢ်ခံဂၤနာ်က့သ့ၣ်ဒီး လုၢ်အီၣ်ဒီးလုၢ်အီၣ်တဘၣ်ဂီၢ်ဘၣ်ဒွး, တၢ်အံၤပမၤလၢဂီၤအီၣ်လၢဂီၤ မၤလၢဟါအီၣ်လၢဟါလီၤ, မ့ၢ်ကဘၣ်မၤဒ်လဲၣ်တၢ်အံၤ လၢတဟါညါအံၤ ကအီၣ်မ့ၤဂီၢ်မးန့ၣ်န့ၣ် မ့ၤတအိၣ်ဘၣ်. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢအမါဃီန့ၣ်တဲန့ၢ်အီၤန့ၣ်, ဒီးယတသ့ၣ်ညါလီၤက့ဘၣ် ပှၤဖုပှၢ်, ပကွၢ်လုၢ်ဒိၣ်လီၤဝဲဒၣ်ပဖိခံဂၤအံၤဒီး ပတၢ်တအိၣ်တၢ်တယၢၤ ဘုသးဒီးလၢတၢ်အီၣ်တၢ်အီဒီးကဖီတ့ၢ်အီၣ်ဒီးတဘၣ်ဂီၢ်ယံၤဘၣ်, ယဲဒၣ်ဒုးယဆိကမိၣ်ဒီးယဆိကမိၣ်တဘၣ်လၢၤဘၣ်. ယဆိကမိၣ်မ့ၢ်ဘၣ်ကဘၣ်တၢ်တမံၤဒီး ပဖိခွါဖိခံဂၤဒုးဘၣ်လဲၤလီၢ်သံက့ၤအီၤလၢပှၢ်ဖးဒိၣ်ပူၤလီၤ. ကွၢ်လုၢ်ဒိၣ်လီၤဒီးတၢ်အံၤထံၣ်ဘၣ်ထဲတၢ်ကီတၢ်ခဲတၢ်နးတၢ်ဖှီၣ်လီၤ. မ့မ့ၢ်လၢနဟါန့ၣ် မ့ၢ်နကနၣ်မၤသးဒ်လဲၣ်နၤ, ပမ့ၢ်လဲၤလုၢ်သံလီၢ်သံက့ၤဝဲဒၣ်ပဖိခံဂၤလၢပှၢ်ဖးဒိၣ်အပူၤန့ၣ် ဒီးဖဲန့ၣ်ဘျီဒုဒီးအဝၤန့ၣ် တဲန့ၢ်အီၤ အၢနၤ ပှၤမုၣ်ပှၢ်နတဲတၢ်န့ၣ်ဒုး ယကနၣ်လိၤညါဘၣ်ယၤနၤနီၤ. ဒီးမ့ၢ်ပကဘၣ်တဲဘၣ်ပဖိဒ်လဲၣ်နၤ လဲၤသီလၢပမ့ၢ်လဲၤလီၢ်သံဝဲသ့ၣ်န့ၣ် ဒီးအမါဃီဒုဒီးတဲန့ၢ်အီၤဒီး မ့ၢ်လဲၤလီၢ်သံပဖိခွါဖိခံဂၤဒုး ပကဘၣ်တဲအီၤလံဝဲသ့ၣ်လၢပကလဲၤဃုဒဲးအီၣ်တၢ်ဒိးတၢ်လၣ်လၢထံခံလၢပှၢ်ပူၤလီၤသၢ. ဒီးဖဲန့ၣ်ဘျီဒီး အဝၤဃီန့ၣ်တဲန့ၢ်အီၤ, အိၣ်ယၤ, မ့မ့ၢ်ကန့ၣ်ခီဒုန့ၣ်နီၤ, အဝဲဒၣ် မ့ၢ်လဲၤလီၢ်သံဒီးလဲၤလီၢ်သံ, နာ်သက့ဒီးယဲဒၣ်ဒုးလၢတၢ်တဟါညါအဂီၢ်န့ၣ် ယကအီၣ်မ့ၤဂီၢ်မးန့ၣ် မ့ၤတအိၣ်ဘၣ်လၢဟံၣ်ပူၤဃီပူၤန့ၣ်. အဃိန့ၣ် ပမ့ၢ်ဘၣ်ကွၢ်ဝဲဒၣ် လၢပတၢ်အိၣ်မူခါဆူညါဒုး ပကလဲၤဂီၢ်ဒုးကီဒိၣ်မးနီၤ လၢပဒံၣ်ပဖိဂီၢ်န့ၣ်, ယဲဒၣ်တဟါညါယကအီၣ်မ့ၤဂီၢ်ဒုး ယကလဲၤဃုအီၣ်မ့ၤလၢယသိၣ်ဟံၣ်လီၤ. နဲဒၣ်ဒီးကွၢ်လၢနလဲၤဃုအီၣ်ဘၣ်န့ၣ် နလဲၤဃုအီၣ်မ့ၢ်ဘၣ်နလဲၤဃုအီၣ်, နဃုအီၣ်မ့ၢ်တဘၣ်ဘၣ်ဒီးဃုအီၣ်တဂ့ၤ. လၢဖိခွါဖိခံဂၤအဂီၢ်ဒုး ကအီၣ်မ့ၤအီထံဒီးတၢ်မနုၤလဲၣ်ဒုးသ့ၣ်ညါဘၣ်, ယဲဒၣ်ဒုး တၢ်အီၣ်တၢ်အီလၢကဒုးအီၣ်ဖိခွါဖိခံဂၤအဂီၢ်ဒုး တၢ်အီၣ်တၢ်အီတအိၣ်လၢၤဘၣ် ပှၤမုၣ်ပှၢ်. အမါဃီတဲန့ၢ်အီၤ, ယဲဒၣ်တဟါညါအံၤ တအီၣ်ဘၣ်မ့ၤဘၣ်ဆိ ယတအီၣ်ဘၣ်မ့ၤဘၣ်နာ်က့သ့ၣ်န့ၣ် ယအိၣ်သ့လီၤ. လၢနၤဃီ ကိးမ့ၢ်တကဲဘၣ်ဒီး နမ့ၢ်ဘၣ်သးလဲၤဃုအီၣ်န့ၣ် လဲၤဃုအီၣ်က့ၤလၢနသိၣ်ဟံၣ်န့ၣ်, နဖိခွါဖိခံဂၤနာ်က့သ့ၣ် မ့ၢ်ဘၣ်သးအီၣ်မ့ၤဒီး ယမၤတဘၣ်က့ၤဘၣ်ယၤနာ်က့. ဒီးဖဲန့ၣ်ဘျီဒီးတုၤလၢမုၢ်ဟါဘျီန့ၣ် ပကတဲ ဖါခုၣ်တံၢ်ဒီးဖါနွဲၣ်တံၢ်အပၢ်န့ၣ်န့ၣ် လဲၤဝဲဒၣ်လၢအသိၣ်ဟံၣ်န့ၣ်, အဝဲလဲၤဝဲဒၣ်လၢအသိၣ်ဟံၣ်ဘျီဒီး တလဲၤကိးအမါဘၣ် တလဲၤကိးအဖိခွါဖိခံဂၤန့ၣ်က့ဘၣ် အဝဲလဲၤတဂၤလီၤ. အဝဲလဲၤလၢအသိၣ်ဟံၣ်ဘျီဒုန့ၣ်ဒီး အဝဲလဲၤလီၤဒုန့ၣ် အသိၣ်ထံၣ်အီၤဒီး ဖျီၣ်သိၣ် မၤကၢ်လီၤ ဟါလၢအဂ့ၤ, သိၣ်, မၤတဘၣ်တပူၤလၢၤဘၣ်အံၤ တၢ်အံၤ ဒိၣ်ထီၣ်ဘၣ်လၢတၢ်ဖှီၣ်တၢ်နးအလီၢ်ဒီးတၢ်အံၤ ကဒုးအီၣ်ဝဲဖိတၢ်အီၣ်တၢ်အီဒီးတၢ်အီၣ်တၢ်အီတအိၣ်ဘၣ်, ကပှ့ၤဒုးအီၣ်ဖိမးတၢ်အီၣ်ဒီးကျိၣ်စ့တအိၣ်ဘၣ်, တဟါညါအံၤကအီၣ်မ့ၤဂီၢ်မးန့ၣ်န့ၣ် လၢဟံၣ်န့ၣ်ဘုသးတအိၣ်ဘၣ်သိၣ်, တၢ်အံၤဒီးမ့ၢ်သိၣ်ဖီအီၣ်မ့ၤမ့ၢ်မံဒီး ဆိကမိၣ်သးကဟဲအီၣ်သကိးဘၣ်မ့ၤလၢသိၣ်အိၣ်တထံၣ်ဧါ. ဒီးသိၣ်ခီဒုးတဲန့ၢ်အီၤ ဒီးသိၣ်တဂၤတၢ်ကီတၢ်ခဲအိၣ်ဘၣ် နဲဒၣ်သ့ၣ်ဟဲအီၣ်မ့ၤလၢဟံၣ်, နတဟဲကိးကၢၢ်လိာ်ဒီးနဖိနမါမ့ၢ်ဟဲအီၣ်ဘၣ်သကိးမ့ၤသု. ယဖိယမါကျါန့ၣ် ဟးအီၣ်မ့ၤလၢပှၤဟံၣ်ပှၤဃီတမုာ်ဘၣ်ဘၣ်ဒီး ယဟဲတဂၤလီၤ. ဖဲန့ၣ်ဘျီဒီးအဝဲလဲၤထီၣ်လၢအသိၣ်ဟံၣ်, အဝဲလဲၤထီၣ်တုၤလၢအသိၣ်ဟံၣ်ပူၤလီၤဒီး အသိၣ်စံးအီၤ, ဒီးအသိၣ်စံးလဲၣ် တၢ်တဟါညါအံၤ နမဲာ်တမုာ်နါတမုာ်, နဟဲဒၣ်တခါဒီးမ့ၢ်လီၤဂာ်လၢနသူၣ်ဘၣ်ဖှီၣ်သးဘၣ်ဖှီၣ် မ့ၢ်နအ့ၣ်လိာ်သးဒီးနဖိနမါဝဲန့ၣ်. သိၣ်အ့ၣ်လိာ်သးဒီးဖိမါကလဲၣ်, တၢ်အံၤ အဝဲဒၣ်တၢ်ဖံးအီၣ်မၤအီၣ်တဘၣ်ဂီၢ်က့ဘၣ်လၢဟံၣ်တဃီပူၤဒီး ဖိမါတအီၣ်ဘၣ်တၢ်လၢလၢပှဲၤပှဲၤက့ဘၣ် ကၢ်အံၤဧၢ နးဒိၣ်မးသိၣ်, မၤတဘၣ်လၢၤဘၣ်သိၣ်, ဒီးသိၣ် မၤတဘၣ်တပူၤဘၣ်ဒီးသ့ၣ်ညါဘၣ်အီၣ်ဆိမ့ၤအီၣ်မ့ၤ. ဒီးဖဲန့ၣ်ဘျီဒီးအဝဲအီၣ်မ့ၤလၢသိၣ်ဟံၣ်န့ၣ်နီၤ ဖးခုၣ်တံၢ်ဒီးဖးနွဲၣ်တံၢ်အပၢ်န့ၣ် ဒီးဖဲန့ၣ်ဘျီဒုန့ၣ်ဒီး ပကတဲ ဖးခုၣ်တံၢ်ဖးနွဲၣ်တံၢ်အပၢ်န့ၣ် အီၣ်ဝဲဒၣ်မ့ၤတုၤလၢဝံၤလီၤဒုန့ၣ်ဒီး အဝဲတဲဘၣ်န့ၣ်သိၣ်န့ၣ် ပှၤသိၣ်, အီၣ်မ့ၤအီထံဒုဝံၤလံနၤ, တၢ်ဘျုးဒိၣ်မးလီၤ လၢနဟ့ၣ်ဒုးအီၣ်ယၤမ့ၤ. ယဲဒၣ်ဒုတဟါညါဒု ယကဘၣ်က့ၤဃီၤလၢဟံၣ်က့လီၤသၢ အီၣ်မ့ၤအီထံဝံၤ. ဒီးအသိၣ်ခီဒုဒီးတဲန့ၢ်အီၤ, ဒီးသ့ၣ်ညါအသိၣ်, ဒီးကွၢ်လၢနၤ မုၢ်မ့ၢ်ဘၣ်က့ၤလံဒီး နမ့ၢ်က့ၤလၢဟံၣ်ဒီးနက့ၤဧါ နတၢ်ဖံးတၢ်မၤမ့ၢ်အိၣ်, ခဲအံၤကီးဒီးနအီၣ်မ့ၤတၢ်အီၣ်မ့ၤ တၢ်ဒိးတၢ်လၣ်တၢ်အီၣ်တၢ်အီမ့ၢ်တအိၣ်ဘၣ်ဒီး ဟဲအီၣ်မ့ၤလၢဟံၣ်သၢ ဟဲကိးဒီးနဖိနမါနီၤ. ဖဲန့ၣ်ဘျီဒီး အဝဲတဲန့ၢ်အသိၣ်န့ၣ် ခိးကွၢ်လၢဂီၤမး ယကဟဲကိးဒီးယဖိယမါ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် အက့ၤဃီၤလၢဟံၣ်လီၤနီၤ ပကတဲဖးခုၣ်တံၢ်ဖးနွဲၣ်တံၢ်အပၢ်န့ၣ်, တုၤလၢအဝဲက့ၤတုၤလၢဟံၣ်ဘျီဒီးဟါလီၤခီန့ၣ်နီၤ, ဖးခုၣ်တံၢ်ဒီးဖးနွဲၣ်တံၢ်အီၤဒီးတၢ်ဖိသၣ်နီၤ, ဖိသၣ်ဘျီဒီးအဝဲတဲဘၣ်န့ၢ်အပၢ်န့ၣ် ပၢ်ဘၣ်သးအီၣ်မ့ၤ ပၢ် ဟဲဖၢလီၤဘဲဘၣ်သးအီၣ်မ့ၤ. ဖဲန့ၣ်ဘျီဒီးအဝဲတဲန့ၢ်အဖိန့ၣ် ဧၢ, ဖိခွါသ့ၣ် တၢ်တဟါညါဒု ဘုသးလၢကဖီတ့ၤအီၣ်တၢ်ကအီၣ်မ့ၤအီထံဂီၢ်ဒု ပၢ်ဘုသးတအိၣ်ဘၣ်ပၢ်တဲနီၤ, ဝံသးစူၤလီၤပၢ်တဲ. ခိးကွၢ်လၢခဲအံၤကီးတနံၤမးသၢ ပကလဲၤထီၣ်ဃုအီၣ်ဒၣ်လၢပှၢ်ဖးဒိၣ် မ့ၢ်ပကလဲၤဃုအီၣ်ပၠးဘၣ်တၢ်သူတၢ်သၣ်တၢ်ဖံးတၢ်ညၣ်ခးအီၣ်ထိၣ်ခးအီၣ်လံၣ်ဒီး မ့ၢ်န့ၢ်ဒီးပကဟဲက့ၤအီၣ်နီၤ. ခဲအံၤကီးန့ၣ် လဲၤပိာ်မိၢ်မိၢ်ပၢ်ပၢ်ခံ မိၢ်မိၢ်ပၢ်ပၢ်ကလဲၤယူၤနသုလၢပှၢ်ဖးဒိၣ် ပကလဲၤဃုအီၣ်ဃာ်အီၣ်တၢ်ဒိးတၢ်လၣ်တၢ်သူတၢ်သၣ်ထိၣ်ဖိလံၣ်ဖိမနၤ. တဟါညါဟီဒီးကိးဆိပာ်စၢၤပၢ်တဲနီၤ. ဖဲန့ၣ်ဘျီဒီးတၢ်ဖးခုၣ်တံၢ်ဖးနွဲၣ်တံၢ်နာ်က့ၤသ့ၣ်ဒီးတၢ် တမ့ၢ်လၢဖိသၣ်နာ်က့ၤယဘၣ်လီၤဒီး ဒ်အပၢ်တဲဝဲသ့ၣ်အသိးဒီး အဝဲသ့ၣ်ကနၣ်ဃဲနီၤ. ဒီးတုၤလၢမုၢ်ဆ့ၣ်ထီၣ်မုၢ်ဂီၤခီန့ၣ် ဖးခုၣ်တံၢ်ဒီးဖးနွဲၣ်တံၢ်န့ၣ် သုဟိးဆၢထၢၣ်လံနၤဧၢ သုဒီပုၢ်ဝဲၢ်ခံဂၤန့ၣ်, ဟိးဆၢထၢၣ်ဂီၤမး ဒီပုၢ်ဝဲၢ်ခံဂၤန့ၣ်, ဟိးဆၢထၢၣ်ဝဲဒၣ်လၢဂီၤခီဂီၤဂီၤဘျီဒုန့ၣ်ဒီး အမိၢ်ပၢ်ဟိးဆၢထၢၣ်ဘျီန့ၣ် တၢ်တဂီၤန့ၣ် ဟိးဆၢထၢၣ်နၤသ့ၣ်လၢကဖီမ့ၤဖီထံဒုဘုသးတအိၣ်နီတမံၤဘၣ်. ကဖီမ့ၤဖီထံဘုသးတအိၣ်နီတမံၤဘၣ်ဘျီဒုန့ၣ်ဒီး ဖဲန့ၣ်န့ၣ် အဝဲဒၣ် ဖးခုၣ်တံၢ်ဖးနွဲၣ်တံၢ်အမိၢ်ပၢ်န့ၣ် တဲဘၣ်န့ၢ်ဝဲဒၣ်အဝဲသ့ၣ်န့ၣ်, ဖိခွါဖိ, တၢ်တဂီၤညါအံၤန့ၣ် နသုဘၣ်လဲၤပိာ်မိၢ်မိၢ်ပၢ်ပၢ်ခံနီၤ. မိၢ်မိၢ်ပၢ်ပၢ် ကလဲၤဃုဒုးအီၣ်ယုာ်နသုတၢ်လၢပှၢ်ဖးဒိၣ်ပူၤ ပကလဲၤဃုအီၣ်ဃာ်အီၣ် တၢ်ဒိးတၢ်လၣ်တၢ်သူတၢ်သၣ်ဒီးတၢ်ဖံးတၢ်ညၣ် မ့ၢ်ပဟးဃုအီၣ်ကန့ၢ်တၢ်အီၣ်တၢ်အီတမံၤမံၤဧါ. ဒီးဖးခုၣ်တံၢ်ဖးနွဲၣ်တံၢ်အီၤဒီးတဲဘၣ်န့ၢ်ဝဲဒၣ် အမိၢ်ပၢ်န့ၣ်, လဲၤအီၤ လဲၤအီၤမိၢ်, လဲၤဟးဝဲလၢပှၢ်ပူၤတထံၣ်မ့ၢ်ကန့ၢ်အီၣ်ကြီတၢ်အီၣ်တမံၤမံၤဧါ. ဖဲန့ၣ်ဘျီဒီးဖးခုၣ်တံၢ်အမိၢ်ပၢ်န့ၣ် ပှၢ်အိၣ်ဒီးတၢ်တိာ်ပာ်လၢကလဲၤပာ်တ့ၢ်က့ၤအဖိခွါဖိခံဂၤလၢပှၢ်ဖးဒိၣ်ပူၤနၤဧၢနီၤ. မ့မ့ၢ်လၢအဖိခွါဖိခံဂၤဟီန့ၣ် တသ့ၣ်ညါဝဲဒၣ်အမိၢ်ပၢ်ခံဂၤန့ၣ် တၢ်ကူၣ်ဘၣ်နီၤ. တုၤလၢသုသ့ၣ်ကတဲာ်ကတီၤလိာ်သးဝံၤလီၤဒီး ပကတဲဖးခုၣ်တံၢ်အမိၢ်ပၢ်န့ၣ် ကိးလီၤဝဲဒၣ်ဖိခွါဖိခံဂၤန့ၣ်, ကဲဖိခွါဖိ, ပိာ်လီၤမိၢ်မိၢ်ပၢ်ပၢ်ခံအီၤ ပကလဲၤလီၤခဲန့ၣ်ဒီး ပကလဲၤထီၣ်လၢပှၢ်ဖးဒိၣ်ပူၤလၢထံခံန့ၣ် ပကလဲၤဃုအီၣ်ဃာ်အီၣ်ပၠးဝဲတၢ်နီတထံၣ်. ဖဲန့ၣ်ဘျီဒီး ပကတဲသုဒီဖိမိၢ်လွံၢ်ဂၤန့ၣ် ပိာ်သးခံဘျီလဲၤထီၣ်ဝဲဒၣ်လၢပှၢ်ဖးဒိၣ်ပူၤ. ဒီးသုသ့ၣ်လဲၤထီၣ်ဝဲဒၣ်လၢပှၢ်ဖးဒိၣ်ပူၤလီၤန့ၣ် ဒီးလဲၤတုၤဝဲဒၣ်လၢ သ့ၣ်ဖးဒိၣ်တၢ်ထူၣ်ခီၣ်ထံးဘျီန့ၣ်န့ၣ် ဖးခုၣ်တံၢ်ဖးနွဲၣ်တံၢ်အမိၢ်ပၢ်န့ၣ် တဲဘၣ်န့ၢ်ဝဲဒၣ်သုဒီပုၢ်ဝဲၢ်ခံဂၤန့ၣ်, ဖိခွါ, အိၣ်ခိးမိၢ်မိၢ်ပၢ်ပၢ်ဖဲနီၤ. မိၢ်မိၢ်ပၢ်ပၢ်ကလဲၤဃုဒဲးအီၣ်တၢ်ဒိးဖဲတၢ်ကပိာ်ကပၤ ကလဲၤဃုပၠးဝဲတၢ်သူတၢ်သၣ်ဘျးနီၤ. မိၢ်မိၢ်ပၢ်ပၢ်လဲၤဃုဒဲးတၢ်သူတၢ်သၣ်မ့ၢ်ဝံၤဒီး မိၢ်ပၢ်ကဟဲက့ၤကၠီၤန့ၢ်သု အိၣ်ခိးမိၢ်ပၢ်ဖဲနီၤ တဘၣ်လိၣ်ဟးနီၢ်ကၠိတဂ့ၤ ခဲမုၢ်ကီးမိၢ်မိၢ်ပၢ်ပၢ်ဟဲက့ၤဃုနသုတဘၣ်လၢၤဘၣ်ဘၣ်ကၢ. အသုဒီပုၢ်ဝဲၢ်ခံဂၤဒုးတဲန့ၢ်အမိၢ်ပၢ်န့ၣ်, အိၣ်ခိးနသုဖဲနီၤ မိၢ်မိၢ်ပၢ်ပၢ်. ဒီးဖဲန့ၣ်ဘျီဒီး အမိၢ်ပၢ်ခံဂၤန့ၣ် ဟးလီၤဝဲဒၣ်တယံၤတဘူးဒီးအဖိခံဂၤဘျီဒီး အသုသ့ၣ်က့ၤက့ၤဝဲဒၣ်လၢ တၢ်လီၢ်တၢ်ကျဲလၢဟံၣ်လၢဃီန့ၣ်. ဒီးဖဲန့ၣ်ဘျီဒီး ဖးခုၣ်တံၢ်ဒီးဖးနွဲၣ်တံၢ်န့ၣ် အသုသ့ၣ်အိၣ်ခိးတၢ်နီၤ. အိၣ်ခိး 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 အိၣ်ခိးတုၤလၢမုၢ်ဘၣ်တဘ့ၣ်လီၤန့ၣ် ဖးနွဲၣ်တံၢ်န့ၣ် ပကတဲလၢအပုၢ်တဂၤန့ၣ် တဲဘၣ်န့ၢ်ကၠီၤန့ၣ်, ကၠီၤ မိၢ်မိၢ်ပၢ်ပၢ်ခံဂၤတဟဲက့ၤပၢၢ်ထီၣ်ဒ်လဲၣ်. မိၢ်မိၢ်ပၢ်ပၢ်ခံဂၤဒီးလဲၤတၢ်လီၤမၢ်ပ့ၢ်ဒီး တၢ်ဒုးမိၢ်မိၢ်ပၢ်ပၢ်ခံဂၤဟဲ ပာ်တီၢ်သံဝဲဟဲဆါအီၣ်က့ၤပှၤလံဧါသု ဒီးအကၠီဟီဒုဒီး ဖါခုတံၢ်အီၤန့ၣ်ဒီး တဲဘၣ်န့ၢ်ဖါနွဲၣ်တံၢ်န့ၣ်, အဲ ဒ့ဖိ, မိၢ်မိၢ်ပၢ်ပၢ်ကဟဲဆါအီၣ်ပှၤဒ်လဲၣ်, နၤသ့ၣ်ကဟဲဆါအီၣ်ပှၤလၢပှၢ်ပူၤ ကဟဲကူၣ်သံပှၤဒ်လဲၣ်. ဘၣ်သ့ၣ်သ့ၣ်မိၢ်မိၢ်ပၢ်ပၢ်ဟးလၢကျဲဒီး ကသါပ့ၤနီၣ်ကျဲဟးကျဲတဘၣ်ဘၣ်ဒီး ဟဲက့ၤတတုၤဒံးဘၣ်သု, နဲဒၣ်သ့ၣ်အိၣ်ခိးကွၢ်ပၠးဝဲနီတကၠိဖိဒီး ဒီးဖဲန့ၣ်ဘျီဒီး အသုဒီပုၢ်ဝဲၢ်ခံဂၤန့ၣ် အိၣ်ခိးဝဲဒၣ်ဖဲသ့ၣ်ဖးဒိၣ်တထူၣ်ခီၣ်ထံးလၢအမိၢ်ပၢ်ပာ်တီၢ်ဝဲသ့ၣ်န့ၣ်, အသုသ့ၣ်အိၣ်ခိး အိၣ်ခိး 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 အိၣ်ခိးဒီး တုၤလၢမုၢ်လီၤနုာ်မုၢ်ကခံးလီၤဘျီန့ၣ်, ဖါနွဲၣ်တံၢ်န့ၣ် အဝဲတဲဒီးအကၠီဒီး, ကၠီ, အတမ့ၢ်ဘၣ်, ဒီးမိၢ်ပၢ်ခံဂၤတဟဲက့ၤပိၢ်ထီၣ်ဒံးဘၣ်, မုၢ်ဟါဖးယီၤလံ တၢ်အံၤတၢ်ခံးန့ၢ်ပှၤလံဒီး, အတဟဲက့ၤပိၢ်ထီၣ်ဒံးဘၣ်ဒုးမ့ၢ်လၢၤဘၣ်လဲၣ်. ဘၣ်ဒီး မိၢ်ပၢ်ဟးကျဲကမၣ်က့ၤက့ၤလၢဟံၣ်လံဧါသၢ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, ကၠီအိၣ်ဒီတဂၤညါ. ဒီးဖဲန့ၣ်ဘျီဒုန့ၣ်ဒီး အကၠီန့ၣ်တဲန့ၢ်အီၤ, ဒ့ဖိတဘၣ်လိၣ်ကိၢ်တၢ်တဂ့ၤနီၤ, ကၠီအိၣ်ဒီတဂၤညါ ပကမံဖဲတနၤညါအံၤ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, ခဲအံၤကီးမး ကၠီကက့ၤယုာ်နၤနီၤ, ကၠီက့ၤဆှၢနၤ. ဖဲန့ၣ်ဘျီဒီး ဖါနွဲၣ်တံၢ်အီၤန့ၣ် တဲန့ၢ်ကၠီန့ၣ်, မ့မ့ၢ်ကၠီန့ၣ်ဒီး မ့ၢ်က့ၤလၢဂီၤက့ၤလၢဂီၤ. ဒီးဖဲန့ၣ်တုၤလၢမုၢ်ဟါလီၤဒီး အသုဒီပုၢ်ဝဲၢ်ခံဂၤန့ၣ် မံဝဲဒၣ်လၢတၢ်ခံးကျါ မ့ၣ်အူဖးဆါတအိၣ် မံဝဲဒၣ်ဖဲသ့ၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်, တုၤလၢအသုသ့ၣ်မံမံမံတုၤလၢမုၢ်ဆ့ၣ်ထီၣ်မုၢ်ဂီၤခီဂီၤဂီၤဘျီန့ၣ် အသုဒီပုၢ်ဝဲၢ်ခံဂၤန့ၣ်န့ၣ် လီၤဘဲနၤ. အသုဒီပုၢ်ဝဲၢ်ခံဂၤန့ၣ်လီၤဘဲလီၤဒီး ဖါနွဲၣ်တံၢ်အီၤန့ၣ် တဲဘၣ်န့ၢ်ဝဲဒၣ်အကၠီဖါခုတံၢ်န့ၣ်, ကၠီ ဘၣ်သးအီၣ်သးတၢ်ညါ, တအီၣ်ဘၣ်မ့ၤဘၣ်လၢမဟါတဟါလံဒီး တအီၣ်ဘၣ်မ့ၤဘၣ် န့ၣ်တသီခံသီလံ ယလီၤဘဲညါ ယဘၣ်သးအီၣ်သးလၢမ့ၤဧါ. ဒီးဖါခုတံၢ်အီၤန့ၣ် တဲဘၣ်န့ၢ်အပုၢ်ဖါနွဲၣ်တံၢ်န့ၣ်, ပုၢ်, ပိာ်လီၤကၠီခံ, ပကက့ၤလီၤ ကၠီက့ၤဃုပၠးနၤကျဲနီၤ. ပကက့ၤဃုပၠးနၤကျဲ, ကၠီကက့ၤဃုပၠးနၤကျဲလီၤဒီး ပကက့ၤဃုဒဲးအီၣ်လိာ်တၢ်သူတၢ်သၣ်လၢကျဲန့ၣ် ဘၣ်သ့ၣ်ပကထံၣ်ကြီတၢ်သၣ်တမံၤမံၤဧါ. ဒီးဖဲန့ၣ်ဘျီဒီး အသုသ့ၣ်ဒီပုၢ်ဝဲၢ်ခံဂၤန့ၣ် ပိာ်အသးခံဘျီန့ၣ်က့ၤလီၤ. က့ၤလီၤန့ၣ် ဟးဃုဝဲဒၣ်ကျဲန့ၣ် ဟးဃုဝဲဒၣ်ကျဲလီၤန့ၣ် အသုသ့ၣ်ပိာ်လီၤကျဲန့ၣ် က့ၤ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  ဟးဃုဒၣ်ကျဲလၢတၢ်ဒ့ၣ်စၢၤလိၤန့ၣ်နီၤ, တိၢ်ဝဲဒၣ်လၢမလၤကါထူၣ်သ့ၣ်မနုၤနီၤ လၢပှၢ်ဖးဒိၣ်န့ၣ်, တိၢ်ဝဲဒၣ်ဒီးမလၤကါထူၣ်တခီထူၣ်မၤအိထူၣ်လၢပှၢ်ဖးဒိၣ်ဘျီဒီး အပုၢ်န့ၣ်တဲဘၣ်န့ၢ်အကၠီန့ၣ်, ကၠီ ဒဲးဝဲန့ၣ် မလၤကါသၣ်ဒီးမၤအိသၣ်တဖၣ်မး ယဘၣ်သးအီၣ်သးညါ ယဖဲလီၤဘဲညါ ယဟးတကဲလၢၤဘၣ်ကၠီ. ကၠီတဲန့ၢ်အီၤ ဒ့ဖိ, မ့ၢ်လီၤဘဲန့ၣ် ကၠီကဒဲးနၤမလၤကါသၣ်ဒီးမၤအိသၣ်တကလးထံၣ်. ဖဲန့ၣ်ဘျီဒီးဖါခုတံၢ်န့ၣ် ထီၣ်ဒဲးန့ၢ်ဝဲဒၣ်ဒ့ဖိမလၤကါသၣ်နီၣ်ဖျၢၣ် 10 လီၤဒဲးန့ၢ်ဝဲဒၣ်ဒီးမၤအိသၣ်ယဲၢ်ဖျၢၣ်. ဖဲန့ၣ်ဘျီဒီးသုဒီပုၢ်ဝဲၢ်ခံဂၤန့ၣ် ဆ့ၣ်နီၤအိၣ်ဝဲဒၣ်လၢသ့ၣ်ထူၣ်ခီၣ်ထံးန့ၣ် ဆ့ၣ်နီၤအိၣ်ဘှံးအိၣ်သါနၤ. အဝဲသ့ၣ်ဆ့ၣ်နီၤအိၣ်ဘှံးအိၣ်သါဘျီဒီး ဒီပုၢ်ဝဲၢ်ခံဂၤန့ၣ် အီၣ်ဝဲဒၣ်မလၤကါသၣ် မ့ၢ်မၤအိသၣ်အီၣ်အီၣ်ဘျီဒီး အဒ့ဖိတဂၤန့ၣ် ဟီၣ်လဲၤကူနီၤ. လၢအပုၢ်တဂၤဟီဒီးဟီၣ်ဘျီဒုန့ၣ်ဒီး အကၠီဟီန့ၣ်တဲန့ၢ်အီၤန့ၣ်, ဒ့ဖိဟီၣ်တဂ့ၤ, ကၠီတဲနၤ နတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, နကၠီအိၣ်ဒီးတဂၤဒံးညါ, နကၠီသ့ၣ်ညါကျဲခဲလၢာ်လီၤ ပှၢ်ရဲၣ်ပူၤန့ၣ် နကၠီက့ၤဆှၢနၤလၢဟံၣ်ဒၣ်ဝဲ ဘၣ်လိၣ်ကိၢ်တဂ့ၤနီၤ. ဖါနွဲၣ်တံၢ်အီၤဒီး တၢ်ကၠီတဲဟဲန့ၣ်ဘျီဒီး အဝဲသးဟဲဆူၣ်လီၤတစဲး. တုၤလၢသုသ့ၣ်အီၣ်ဒီးမလၤကါသၣ် မၤအိသၣ်ဝံၤဘျီဒုန့ၣ်နီၤ, ဖါခုတံၢ်န့ၣ်တဲန့ၢ်အပုၢ်န့ၣ်, ဒ့ဖိ, အိၣ်ကဒီး, ပကလဲၤထီၣ်လီၤ. ပကလဲၤဃုကျဲ ပကက့ၤလီၤ ပကက့ၤလၢဟံၣ်လၢဃီလီၤ. ဖဲန့ၣ်ဘျီဒုန့ၣ်ဒီး ဖါခုတံၢ်ဒီးဖါနွဲၣ်တံၢ်န့ၣ် ပိာ်အသးခံဘျီန့ၣ် သုသ့ၣ်ဟးဃုကျဲနီၤ. ဟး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 ဘျီန့ၣ်ဒီး မုၢ်ထူၣ်တဘ့ၣ်နၤနီၤ. မုၢ်ထူၣ်တဘ့ၣ်လံန့ၣ် ဖါခုတံၢ်န့ၣ် အဝဲလူၤဃုကျဲတဘၣ်ဘၣ်နၤ. တုၤလၢဝဲဟးလူၤဃုကျဲတဘၣ်လၢၤဘၣ်ဘျီဒုန့ၣ်န့ၣ်နီၤ, အဝဲတဲဘၣ်န့ၢ်ဝဲဒၣ်အပုၢ်န့ၣ်, ဒ့ဖိ, တၢ်တဝီညါအံၤဒုး ဟးဃုကျဲတဘၣ်လၢၤဘၣ်. ဘၣ်မၤဒ်လဲၣ်နၤဒၣ်, တၢ်ဘၣ်ကိးကၠိပၠးအီၣ်မိၢ်မိၢ်ပၢ်ပၢ်ထံၣ်ဧါသၢနီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါခုတံၢ်န့ၣ် အဝဲကိးကၠိ ဝၢမိၢ်, ဝၢမိၢ်, မ့မ့ၢ်လၢဖါနွဲၣ်တံၢ်အီၤဒီး ဟးလူၤကိးကၠိ ဝၢမိၢ်ပၢ် ကိးလဲၤကူၣ်လီၤ လၢပှၢ်ဖးဒိၣ်ပူၤန့ၣ် ကိးနာ်က့ၤသ့ၣ်န့ၣ် တထံၣ်ဝဲဒၣ်အမိၢ်ပၢ်လၢၤဘၣ်နၤ. ဒီးသုဒီပုၢ်ဝဲၢ်ခံဂၤန့ၣ် ဟးလူၤကိးဝဲဒၣ်တထံၣ်မိၢ်ပၢ်လၢၤဘၣ်ဘျီဒုန့ၣ်န့ၣ် ဖဲန့ၣ်ဘျီဒုန့ၣ်ဒီး အဝဲဒၣ်ဖါခုတံၢ်န့ၣ် တွဲတဲဘၣ်န့ၢ်ဝဲဒၣ်အပုၢ်ဒါန့ၣ်, ဒ့ဖိ, မိၢ်မိၢ်ပၢ်ပၢ်ဒုးဟဲလီၤသံဝဲလၢပှၢ်ဖးဒိၣ်ပူၤဒုးလီၤတံၢ်လံတၢ်ဝဲ. တၢ်အံၤပဟဲဒၣ်ပလီၤမၢ်န့ၢ်တသီခံသီလံဒီး မိၢ်မိၢ်ပၢ်ပၢ်ခံဂၤတဟဲက့ၤလၢပအိၣ်တဟဲက့ၤလူၤဃုအါလၢၤဘၣ်. အဃိန့ၣ် ခဲန့ၣ်ဒုးကၠီနာ်က့ၤသ့ၣ် ဟးလူၤဃုကျဲတဘၣ်လၢၤဘၣ်နၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး ကၠီကဂုာ်ကျဲးစၢးဃုကျဲဒၣ်ဝဲနီၤ. တဘၣ်လိၣ်ကိၢ်တၢ်လၢ ပထံၣ်ကျဲဘၣ်တဂ့ၤဒ့ဖိနီၤ. သးဆံးတဂ့ၤ ပာ်သးဆူၣ်ဆူၣ်. ဖဲန့ၣ်ဘျီဒုန့ၣ်ဒီး ဖါခုတံၢ်ဒီးဖါနွဲၣ်တံၢ်န့ၣ် ဟးလူၤဃုဝဲဒၣ်ကျဲနီၤ. အသုသ့ၣ်ဟးလူၤဃုဝဲဒၣ်ကျဲ ဟးဟးဟးဘျီန့ၣ်နီၤ ပိာ်ထီၣ်ဝဲဒၣ်ကျဲန့ၣ် အသုသ့ၣ်န့ၣ် လဲၤဝဲဒၣ်တၢ်လီၢ်န့ၣ်န့ၣ် ဘူးလီၤဝဲဒၣ်လၢ ဒီးတကးအိၣ်တၢ်လီၢ်အခူဝ့ၢ်နၤနီၤ. အခိၣ်တိလၢအခိၣ်သၣ်ဃံန့ၣ် အတိၤန့ၣ် လိၤလီၤဝဲဒၣ်လၢ ဒီးတကးအိၣ်ဝဲဒၣ်အခူအဝ့ၢ်တၢ်လီၢ်ဘျီဒုန့ၣ်ဒီး ဖဲန့ၣ်န့ၣ်နီၤ အဝဲဒၣ်ပကတဲ သကါမံန့ၣ် အိၣ်ဝဲဒၣ်လၢတၢ်ဖီခိၣ်န့ၣ် ကွၢ်လီၤဝဲဒၣ် ပှၤဒီပုၢ်ဝဲၢ်ခံဂၤဒုးဟးဖျိးကျဲလံ. ပှၤဒီပုၢ်ဝဲၢ်ဖိခံဂၤဟးဖျိးကျဲလံဒုး ခိၣ်သၣ်ဃံတိၤလိၤလၢဒီးတကးအခူဝ့ၢ်လံဒုး မ့ၢ်လဲၤတုၤဘၣ်ဖိလၢဒီးတကးအခူဝ့ၢ်န့ၣ်နီၤ ဒီးတကးကအီၣ်လီၤ. ဒီးဖဲန့ၣ်ဘျီဒုဒီး သကါမံန့ၣ် ကွၢ်လီၤဝဲဒၣ်လၢတၢ်ဖီလာ်န့ၣ် ထံၣ်ဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ် လီၤဘၣ်တၢ်ကီတၢ်ခဲဟးဖျံးဟးဖျိးလၢပှၢ်ဖးဒိၣ်ပူၤဘျီဒီး သကါမံန့ၣ် သးကညီၤဘၣ်ဝဲဒၣ်ပှၤဒီပုၢ်ဝဲၢ်ခံဂၤဘျီန့ၣ် အဝဲဒွးဝဲဒၣ်လၢ ကတိစၢၤမၤစၢၤဝဲဒၣ်ပှၤဒီပုၢ်ဝဲၢ်ခံဂၤလၢတၢ်ဂ့ၤတမံၤမံၤနၤနီၤ. ဖဲန့ၣ်ဘျီန့ၣ် သကါမံန့ၣ် အဝဲပျၢ်လီၤဝဲဒၣ်ဂုၢ်သီတဘိဒီး ပကတဲ ဆီတဒုနၤနီၤ. အဝဲပျၢ်လီၤဝဲဒၣ်ဂုၢ်သီတဘိဒီးဆီတဒုလၢ အဝဲဒၣ်ပှၤဒီပုၢ်ဝဲၢ်ခံဂၤလဲၤဒၣ်ကျဲအမဲာ်ညါန့ၣ် ဒီးအဝဲပျၢ်လီၤဝဲဒၣ်ဂုၢ်သီတဘိဒီးဆီတဒုလၢ ပှၤဒီပုၢ်ဝဲၢ်ခံဂၤလဲၤဒၣ်ကျဲအမဲာ်ညါ ကျဲခိၣ်တိၤလိၤမဲာ်ညါန့ၣ်နီၤ ဒ်သိးလၢဂုၢ်သီတဘိဒီးဆီတဒုန့ၣ် အသုကအ့ၣ်လီၤသး ကမၤတံာ်တာ်ဝဲဒၣ်ပှၤဒီပုၢ်ဝဲၢ်ခံဂၤကျဲ ဒီးတုၤလၢသကါမံန့ၣ် ပျၢ်လီၤဝဲဒၣ်ဂုၢ်သီတဘိဒီးဆီတဒုလၢ ပှၤဒီပုၢ်ဝဲၢ်ခံဂၤလဲၤဒၣ်ကျဲမဲာ်ညါဘျီန့ၣ်န့ၣ်နီၤ ဖဲန့ၣ်ဘျီဒုန့ၣ်ဒီး အဝဲဒၣ်ဖါခုတံၢ်ဒီးဖါနွဲၣ်တံၢ်န့ၣ် အသုသ့ၣ်လဲၤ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 ဘျီန့ၣ်နီၤ ကွၢ်ဝဲဒၣ်လၢတၢ်မဲာ်ညါန့ၣ် မ့မ့ၢ်လၢဖါနွဲၣ်တံၢ်န့ၣ် ထံၣ်ဝဲဒၣ်လၢဂုၢ်သီဒီး အဝဲဒၣ်ဆီတဒုန့ၣ် အသုသ့ၣ်ကအ့ၣ်လီၤသးနီၤ. ဖဲန့ၣ်ဘျီဒီးဖါနွဲၣ်တံၢ်န့ၣ် အဝဲတဲဘၣ်န့ၢ်အကၠီဖါခုတံၢ်, ကၠီကၠီ, နကွၢ်ဘၣ်လၢတၢ်မဲာ်ညါန့ၣ်, အံၤအံၤ, ဂုၢ်သီတဘိန့ၣ် ကဖျးဆီတဒုလီၤမး. ဝ့ၢ်, ဒီးကၢ်လီၤ, ဒီးဆီဟဲအိၣ်ထီၣ်ညီလၢ တၢ်ခဲကျါဖးဒိၣ်ပူၤကါအံၤ ကအ့ၣ်လီၤသးလၢဂုၢ်သီဒု မၤဂုၢ်သီနၢၤဝဲလဲၣ်. ဒီးဖဲန့ၣ်ဘျီဒုန့ၣ်ဒီး ဖါနွဲၣ်တံၢ်အီၤန့ၣ် တဲန့ၢ်အကၠီ ဖါခုတံၢ်န့ၣ် ကၠီဧၢ လဲၤဒံးတဂ့ၤ, ခဲမုၢ်က ပလဲၤဖဲန့ၣ် ဘၣ်လၢသုသ့ၣ်အ့ၣ်လိာ်သး ကအ့ၣ်ဘၣ်ဖုးဒီးပှၤ အိၣ်ခိးကွၢ်ဆိလဲၤတဂ့ၤ, အိၣ်ခိးကွၢ်ဆိနီတထံၣ်ဧါ. ဒီးကၠီဖါခုတံၢ်အီၤဒုန့ၣ် တဲန့ၢ်အီၤ အၢ အၢ ဒ့ဖိ အိၣ်ခိးကွၢ်ဆိနီတဘျီမ့ၢ် ဆီတဒုန့ၣ် မၤဂုၢ်သီတဘိန့ၣ် ကနၢယၤ. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်သီတဘိန့ၣ်န့ၣ် အဝဲအ့ၣ်လီၤဝဲဒၣ်သးဒီး ဆီတဒုန့ၣ် သကါမံအီၤန့ၣ်ဒီး ဒွးဝဲဒၣ်လၢကမၤလီၤန့ၢ်ဝဲဒၣ် ပှၤဒီပုၢ်ဝဲၢ်ခံဂၤတၢ်ဂ့ၤတၢ်ဝါတမံၤမံၤဧါသၢ. ဖဲန့ၣ်ဘျီဒုန့ၣ်ဒီး ဂုၢ်သီတဘိန့ၣ် အဝဲလူၤဖျးဝဲဒၣ်ဆီတဒုန့ၣ်နီၤ. ဒီးတုၤလၢဂုၢ်သီတဘိန့ၣ် အဝဲလူၤဖျးဝဲဒၣ်ဆီတဒုန့ၣ်န့ၣ်နီၤ အ့ၣ်လိာ်သးဘျီဒီး ဆီတဒုနာ်က့သ့ၣ်လူၤအ့ၣ်ဝဲဒၣ်ဂုၢ်သီတဘိန့ၣ် လဲၤကူယဲၢ်လီၤနီၤ. ဖဲန့ၣ်ဘျီဒုန့ၣ်ဒီး ဖါခုတံၢ်ဒီးဖါနွဲၣ်တံၢ်န့ၣ် ကွၢ်ဝဲဒၣ်ဂုၢ်သီဒီးဆီတဒုန့ၣ် သုသ့ၣ်အ့ၣ်လိာ်သးန့ၣ်နီၤ. ဖါခုတံၢ်ဒီးဖါနွဲၣ်တံၢ်န့ၣ် ကွၢ်ကွၢ်ကွၢ်ဖဲန့ၣ်ဘျီန့ၣ်နီၤ ဂုၢ်သီတဘိန့ၣ် ဖျးပ့ၤဖျးပိာ်ဝဲဒၣ်ဆီတဒုန့ၣ်ဒ်ဆီတဒုန့ၣ်သံတိၤကျါ. ဒီးတုၤလၢဆီတဒုန့ၣ်သံဘျီဒုန့ၣ်န့ၣ်နီၤ ဖဲန့ၣ်ဘျီဒုဒီး ဂုၢ်သီတဘိန့ၣ် ဝဲအိၣ်ဝဲဒၣ်ဃဲ ဆီတဒုန့ၣ်သံနီၤ အိၣ်လၢမံနီၤ. ဒီးဖဲန့ၣ်ဘျီဒီး ဂုၢ်သီတဘိန့ၣ် ဝဲဟးဘျိၣ်ဒံဘျိၣ်ကဒါဘျီန့ၣ်နီၤ လဲၤဝဲဒၣ်လၢသ့ၣ်တထူၣ်န့ၣ်. ဒီးသ့ၣ်တထူၣ်န့ၣ် အိၣ်ဝဲဒၣ်ဖုကိာ်ဖိအထီန့ၣ် ကအိၣ်ဝဲဒၣ်ဖဲသၢပျၢ်. ဖဲန့ၣ်ဘျီဒီးသ့ၣ်တထူၣ်န့ၣ် အိၣ်ဒၣ်လီၤဆီဂ့ၤမးနီၤ. သ့ၣ်တထူၣ်န့ၣ်ဘျီန့ၣ်နီၤ ဂုၢ်သီတဘိန့ၣ် လဲၤအ့ၣ်န့ၢ်ဝဲဒၣ်သ့ၣ်တထူၣ်န့ၣ်အလၣ်န့ၣ်. အလဲၤအ့ၣ်န့ၢ်ဝဲဒၣ်သ့ၣ်တထူၣ်န့ၣ်အလၣ်ဘျီန့ၣ်နီၤ ဟဲက့ၤကမၢဝဲဒၣ်လၢအကိာ်ပူၤဘျီန့ၣ်ဒီး အဝဲဟဲက့ၤပြိလီၤဒီးဝဲဒၣ်ဆီတဒုန့ၣ်နီၤ. ဒီးဟဲက့ၤပြိလီၤဒီးဝဲဒၣ်ဆီတဒုန့ၣ်ဘျီဒုန့ၣ်န့ၣ်နီၤ ဆီတဒုန့ၣ် ဟဲက့ၤမူလီၤဒၣ်နၤဧၢ. ဝ့ၢ် ဖဲန့ၣ်ဘျီဒုန့ၣ်ဒီး ဖါခုတံၢ်ဒီးဖါနွဲၣ်တံၢ်န့ၣ် တဲလိာ်သး ဝ့ၢ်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 , ဒ့ဖိဒ့ဖိ နကွၢ်ဝဲလံန့ၣ် ဒီးဆီတဒုန့ၣ် အသံလံဒီး ဂုၢ်သီတဘိန့ၣ် လဲၤအ့ၣ်န့ၢ်ဝဲဒၣ်သ့ၣ်တခိၣ်န့ၣ် လၣ်ဒ်ဟဲက့ၤပြိလီၤဒီးဒ် ဆီတဒုဟဲက့ၤမူလီၤဒၣ်ကဒီးလံမး. ပှၢ်သ့ၣ်တခိၣ်န့ၣ် အလၣ်ဖးဂ့ၤညါနၤဒ့ဖိ. ဒီးဖါနွဲၣ်တံၢ်အီၤန့ၣ် တဲဘၣ်န့ၢ်အကၠီဖါခုတံၢ်န့ၣ်, အုၣ်ကၠီသ့ၣ်တခိၣ်န့ၣ် အတၢ်စိတၢ်ကမီၤဖးဂ့ၤညါဘၣ်ဒီးသ့ၣ်တခိၣ်န့ၣ်ဒုးသ့ၣ်တၢ်မူလီၤနၤ. ဒီးဖဲန့ၣ်ဘျီဒီး အသုဒီပုၢ်ဝဲၢ်ခံဂၤန့ၣ် ကွၢ်ဝဲဒၣ်ထံၣ်ဝဲဒၣ်လၢဂုၢ်သီတဘိန့ၣ် လဲၤအ့ၣ်န့ၢ်ဝဲဒၣ်သ့ၣ်တခိၣ်န့ၣ်လၣ်ဒီး ဟဲက့ၤပြိဒီးဒၣ်ဝဲဒၣ်ဆီတဒုန့ၣ် ဆီတဒုန့ၣ် ဟဲက့ၤမူလီၤဘျီဒုန့ၣ်န့ၣ်နီၤ. ဖဲန့ၣ်ဘျီန့ၣ် ဆီတဒုန့ၣ် က့ၤလူၤအ့ၣ်တၢ်ဒီးဂုၢ်သီနၤနီၤ. တုၤလၢဝဲဟဲက့ၤမူလီၤဒီး အဝဲလူၤအ့ၣ်ဒီးဝဲဒၣ်ဂုၢ်သီတဘိန့ၣ်, ပှၢ်တုၤလၢဆီတဒုန့ၣ် အဝဲဟဲက့ၤမူလီၤန့ၣ် အဂုၢ်န့ၣ် ဆူၣ်လီၤတၢ်န့ၢ်က့ၤအလီၢ်နၤဧၢ, ဂုၢ်သီဖျးနာ်က့သ့ၣ်တဘၣ်တၢ်နီတမံၤလၢၤဘၣ်နၤနီၤ တၢ်တဝီညါန့ၣ်ဒုး. ဖဲန့ၣ်ဘျီဒီး ဆီတဒုန့ၣ် လူၤကျးလူၤအ့ၣ်ဝဲဒၣ်ဂုၢ်သီတဘိန့ၣ်ဒီးထံၣ်ဟူ, ဂုၢ်သီတဘိန့ၣ်သံတိၢ်နၤနီၤ. တုၤလၢဂုၢ်သီတဘိန့ၣ်သံဘျီဒုန့ၣ်န့ၣ်နီၤ, ဆီတဒုန့ၣ်ကွၢ်ဝဲဒၣ်ဂုၢ်သီတဘိန့ၣ်. ဖဲန့ၣ်ဘျီဒီး ဖါခုတံၢ်ဒီးဖါနွဲၣ်တံၢ်န့ၣ် တဲလိာ်သး အ့ ဒီးဂုၢ်သီတဘိန့ၣ်သံဒီးလံမ့ၢ်, ဆီအ့ၣ်အီၤထံၣ်, ဒီးတၢ်အံၤဒုးမ့ၢ်ဆီကမၤလီၤဒ်လဲၣ်. ဖဲန့ၣ်ဘျီဒီးဆီတဒုန့ၣ် တုၤလၢအ့ၣ်ဝဲဒၣ်ဂုၢ်သီတဘိန့ၣ်သံဘျီဒီး ဆီတဒုန့ၣ် အဝဲလဲၤဃီၤဝဲဒၣ်လၢသ့ၣ်ဖဲ ဂုၢ်သီတဘိန့ၣ် လဲၤအ့ၣ်ပၢၤဆံးန့ၢ်ဝဲဒၣ်အလၣ်န့ၣ်, ဖဲန့ၣ်ဘျီဒုန့ၣ်ဒီး ကွီၢ်တဒုန့ၣ် လဲၤအ့ၣ်န့ၢ်ဝဲဒၣ်သ့ၣ်တခိၣ်န့ၣ်လၣ်ဘျီန့ၣ် ဟဲက့ၤအ့ၣ်ပၢၤဆံးဝဲဒၣ်ဝံၤလီၤဒီး အူပျိလီၤဝဲဒၣ်လၢဂုၢ်သီတဘိန့ၣ်လီၤန့ၣ်, တုၤလၢအူပျိဝဲဒၣ်လၢဂုၢ်သီတဘိန့ၣ်လိၤဝံၤဘျီန့ၣ် ဂုၢ်သီတဘိန့ၣ် ဟဲက့ၤမူလီၤကဒါဒီးနၤ, ဖဲန့ၣ်ဘျီန့ၣ် ဖါခုၣ်တံၢ်ဒီးဖါနွဲၣ်တံၢ် သုးဒီပုၢ်ဝဲၢ်ခံဂၤတဲလိာ်သး, ပှ့ၤကၠီ, ပၢ်တၢ်တခါဒုး တၢ်မၤသးလီၤတိၢ်လီၤဆီနၤထံၣ်ဘၣ်နီတဘျီဘၣ်, သ့ၣ်တခိၣ်အံၤဒုး, ဘၣ်ဒီးဒုး ပကဘၣ်ဒဲးန့ၣ် ပကဘၣ်က့ၤကၠီၤလီၤ, သ့ၣ်တခိၣ်မ့ၢ်သ့ၣ်ဂ့ၤသ့ၣ်ဝါဒီး သ့ၣ်ဝဲဒုးမၤမူလီၤတၢ်သ့ဒုး ပမ့ၢ်က့ၤကၠီၤဒုး, ပှၤကညီသံမ့ၢ်အိၣ် ပကစးပၠးဝဲနီတထံၣ်နၤ, ဖဲန့ၣ်ဘျီသုးဒီပုၢ်ဝဲၢ်ခံဂၤတဲလိာ်သး ဘၣ်နၢ်လီၤတဲလိာ်သး, ပခိးကွၢ်ပၠးဝဲနီတထံၣ်နီၤ, ပခိးကွၢ်ပၠးဝဲနီတထံၣ်မ့ၢ် ဂုၢ်သီဒီးဆှီတဒုန့ၣ် မ့ၢ်က့ၤဘျီန့ၣ်န့ၣ် ပကလဲၤဒဲးန့ၢ်သ့ၣ်တခိၣ်န့ၣ်အလၣ်ထံၣ်, ဖဲန့ၣ်ဘျီဒီးတုၤလၢဂုၢ်သီတဘိန့ၣ် ဟဲက့ၤမူလီၤဘျီဒုန့ၣ်န့ၣ်, ဆှီတဒုန့ၣ်က့ၤက့ၤလၢကစၢ်လီၢ်ကစၢ်ကျဲ, မ့မ့ၢ်လၢဂုၢ်သီတဘိန့ၣ်ဒီး က့ၤက့ၤလၢကစၢ်လီၢ်ကစၢ်ကျဲ, ဒီးတုၤလၢဂုၢ်သီဒီးက့ၤဆှီဒီးက့ၤဘျီန့ၣ် ဖါခုၣ်တံၢ်ဒီးဖါနွဲၣ်တံၢ်ဒီးသုးဒီပုၢ်ဝဲၢ်ခံဂၤန့ၣ် တဲအီၤသး, ဝဲကၠီ လဲၤအီၤလဲၤအီၤ ပကလဲၤဒဲးန့ၢ်သ့ၣ်တခိၣ်န့ၣ်အလၣ်, သ့ၣ်တခိၣ်န့ၣ်အလၣ်ဒုး သ့ၣ်ဂ့ၤသ့ၣ်ဝါနၤနီၤ, သ့ၣ်တခိၣ်အလၣ်ဒုးတုၤလၢ တၢ်သံမးမၤမူလီၤက့ၤန့ၢ်ဒုး တၢ်ဝဲဒုး ပကစးပၠးဝဲ ပက့ၤကၠီၤပၠးဝဲသ့ၣ်တခိၣ်အလၣ်တထံၣ်နၤ, ဒီးဖဲန့ၣ်ဘျီဒီးဖါခုၣ်တံၢ်ဒီးဖါနွဲၣ်တံၢ်န့ၣ် လဲၤဝဲဒၣ်လၢသ့ၣ်တထူၣ်န့ၣ်အကပၤန့ၣ်, လဲၤဝဲဒၣ်လၢသ့ၣ်တထူၣ်န့ၣ်အကပၤလီၤန့ၣ်, ဖါနွဲၣ်တံၢ်အီၤန့ၣ် ဒဲးဝဲဒၣ်သ့ၣ်တခိၣ်န့ၣ်အလၣ်န့ၣ် ဒီဒူၣ်ဒီထၢလီၤန့ၣ် ပၢနုာ်လီၤဝဲဒၣ်လၢအထၢၣ်ပူၤဃဲတကျါ, ဒီးမ့မ့ၢ်လၢ ဖါခုၣ်တံၢ်အီၤဒီး တဲန့ၢ်ဒ့ဖိန့ၣ်, ဒ့ဖိ နဲနကၠီၤနၤသ့ၣ်လၣ် သ့ၣ်တခိၣ်အံၤအလၣ်ဃီနီၤ ကၠီၤဝဲဒၣ်ဒုးကၠီၤတကၠီၤဘၣ်, ဘၣ်မနုၤလဲၣ် သ့ၣ်တခိၣ်တမ့ၢ်အလၣ်အါအါယံၤဘၣ်မး, ခဲမုၢ်ကပဒဲးမ့ၢ်အါတလၢဒီးကသံဘၣ်ဖိ, အဒ့ဖိအီၤဒုးဒီးတဲန့ၢ်အကၠီန့ၣ်, ဒီးနမ့ၢ်တဒဲးဘၣ်နာ်က့ဘၣ်နီတမံၤဘၣ်ကၠီ ယဒဲးယၤတဂၤန့ၣ်န့ၣ်လီၤ. ဖဲန့ၣ်ဘျီဒုန့ၣ်ဒီး တုၤလၢဖါနွဲၣ်တံၢ်န့ၣ် ဒဲးဝဲဒၣ်သ့ၣ်တခိၣ်န့ၣ်အလၣ်ဝံၤလီၤန့ၣ်, တဲန့ၢ်ကၠီန့ၣ် ကဲကၠီ, ဖျိးယၤ လဲၤအီၤ စဲးလဲၤလၢတၢ်မဲာ်ညါဟီ ဒဲးသ့ၣ်တခိၣ်အလၣ်ဝံၤလံ ပကလဲၤဒီးလီၤ. ဖဲန့ၣ်ဘျီဒီးဖါခုၣ်တံၢ်ဒီးဖါနွဲၣ်တံၢ်ဒီးသုးဒီပုၢ်ဝဲၢ်ခံဂၤန့ၣ် ပိာ်လီၤဝဲဒၣ်ကျဲန့ၣ် ဟးဃုဒီးကျဲလံနၤနီၤ. ဟးဃုဒီးကျဲဘျီဒီး သုးဒီပုၢ်ဝဲၢ်ခံဂၤန့ၣ် လဲၤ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 ဘျီဒုန့ၣ် အခိၣ်သၣ်ဃံတိၤဒုလိၤလီၤလၢဒီးတကး ခူဝ့ၢ်ဘူးထီၣ်မးဘူးထီၣ်လီၤနၤ. တကးမ့ၢ်ဟီန့ၣ် ကွၢ်လီၤဝဲဒၣ်လၢတၢ်ဖီခိၣ်န့ၣ်, မ့ၢ်တၢ်တဝီညါဒု နသုးဒီပုၢ်ဝဲၢ်ခံဂၤဒု ပူၤဖျဲးဒီးတၢ်ကီတၢ်ခဲလံ. မ့တမ့ၢ်လၢသုန့ၢ်ဘၣ်သ့ၣ်မူတခိၣ်အလၣ်ဘၣ်ဒီး သုးဒီပုၢ်ဝဲၢ်ခံဂၤ သုလဲၤတုၤလၢဒီးတကးတၢ်လီၢ်တၢ်ကျဲဒီး သုတအိၣ်မူဘၣ်လၢၤဘၣ်. ခီဖျိလၢသုန့ၢ်ဘၣ်သ့ၣ်မူတခိၣ်အလၣ်ဒီး သုလဲၤတုၤလၢဒီးတကးအခူဝ့ၢ်ဒီး သုကပူၤဖျဲးဒီးတၢ်သံလီၤ. သကါမ့ၢ်န့ၣ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤတၢ်ကတဲာ်ကတီၤလၢပှၤဒီပုၢ်ဝဲၢ်ခံဂၤလၢအဂ့ၤ, ပှၤဒီပုၢ်ဝဲၢ်ခံဂၤအဂီၢ်လၢအဂ့ၤကတၢၢ်လီၤနီၤ. ဖဲန့ၣ်ဘျီဒုန့ၣ်ဒီး ဖါခုၣ်တံၢ်ဒီးဖါနွဲၣ်တံၢ်န့ၣ် သုးဒီပုၢ်ဝဲၢ်ခံဂၤန့ၣ် ပိာ်အီၣ်သးခံလဲၤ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 ဘျီန့ၣ် လဲၤတုၤဝဲဒၣ်လၢ ပကတဲ ဒီးတကးအခူဝ့ၢ်အဆၢနၤလီၤ. လဲၤတုၤဝဲဒၣ်လၢဒီးတကးအခူဝ့ၢ်အဆၢန့ၣ်န့ၣ် ဖဲန့ၣ်န့ၣ် အဆၢန့ၣ်အိၣ်ဝဲဒၣ်ဒီးကမါဖးဒိၣ်တဖျၢၣ်နၤ. အိၣ်ဝဲဒၣ်ဒီးကမါဖးဒိၣ်တဖျၢၣ်ဒီး ဖါခုၣ်တံၢ်ဒီးဖါနွဲၣ်တံၢ် သုးဒီပုၢ်ဝဲၢ်ခံဂၤလဲၤတုၤဝဲကမါနံၤဘျီန့ၣ် ဖါနွဲၣ်တံၢ်အီၤန့ၣ် တဲဘၣ်န့ၢ်ဝဲဒၣ်အကၠီန့ၣ်, ကၠီဧၢ လဲၤတကဲလၢၤဘၣ် ကၠီယၤဒုး ယၤဒုးလဲၤတကဲလၢၤဘၣ်သပှၢ်ကတၢၢ်လီၤ. ယကအိၣ်ဘှံးနီၣ်ဖဲကမါနံၤနီၣ်တထံၣ်လီၤဘှံးတၢ်ဒုး, ဒီးအကၠီဃီဒုးဒီးတဲန့ၢ်အီၤဒီးဒ့ဖိဒီး ကွၢ်လၢနၤယါနီၤ နမ့ၢ်လီၤဘှံးဒီးကၠီကအိၣ်ဘှံးယုာ်နၤဖဲ ပကအိၣ်ဘှံးဖဲကမါနံၤနီၣ်တထံၣ်သၢနီၤ ပကမံနီၤအိၣ်ဘှံးဖဲ. ဖဲန့ၣ်ဘျီဒုဒီး ဖါခုၣ်တံၢ်ဒီးဖါနွဲၣ်တံၢ်န့ၣ် အသုးဒီပုၢ်ဝဲၢ်ခံဂၤန့ၣ် မံနီၤအိၣ်ဘှံးဝဲဒၣ်ဖဲ ကမါတဖျၢၣ်န့ၣ်အကပၤန့ၣ် ဒီးဖဲန့ၣ်ဘျီဒုန့ၣ်ဒီး ပကတဲသုသ့ၣ်မံနီၤအိၣ်ဘှံးဒၣ်ဖဲ ကမါတဖျၢၣ်န့ၣ်ကပၤလီၤန့ၣ်နီၤ ဖါခုၣ်တံၢ်ဒီးဖါနွဲၣ်တံၢ်န့ၣ် မံကဘၣ်ဘၣ်စၢၤလိာ်သး. နာ်သက့ဟီဒုဒီး မ့မ့ၢ်လၢဒီးတကးအခူဝ့ၢ်န့ၣ်နီၤ, လၢဒီးတကးဝ့ၢ်တဖျၢၣ်န့ၣ် အိၣ်ဝဲဒၣ်ဒီးဒီးတကးကစီၤပၤဒီးဒီးတကးနီၢ်ပၤမုၣ်နၤနီၤ. ဒီးဖဲလၢဖါခုၣ်တံၢ်ဒီးဖါနွဲၣ်တံၢ်လဲၤတုၤဝဲဒၣ်ဖဲဒီးတကးအဝ့ၢ်ဆၢဖဲကမါနံၤတနံၤန့ၣ်န့ၣ်နီၤ ဒီးတကးအနီၢ်ပၤမုၣ်န့ၣ်သံနၤဧၢ တၢ်တနံၤန့ၣ်. ဒီးဒီးတကးအနီၢ်ပၤမုၣ်န့ၣ်သံလီၤန့ၣ်ဧါနီၤ ဒီးတကးကစီၤပၤန့ၣ် ဟီၣ်ဝဲတထံၣ်န့ၣ်နီၤ, ဟီၣ်ဝဲဒၣ်ပှဲၤဒီးတၢ်သူၣ်ဘၣ်ဒိတၢ်သးဘၣ်ဒိတၢ်သူၣ်အုးသးအုးဘျီဒုန့ၣ်န့ၣ် ဖဲန့ၣ်ဘျီဒုန့ၣ်ဒီး ဒီးတကးကစီၤပၤန့ၣ် တဲဘၣ်န့ၢ်ဝဲဒၣ်ဒီးတကးမုၣ်ပှၢ်န့ၣ်, ယမါနီၢ်ပၤမုၣ်ဧၢ, ဘၣ်လဲၣ် နဘၣ်ပာ်တီၢ်ကွံာ်ယၤဆိဆိလဲၣ်လဲၣ်, ယအိၣ်ဒီးနၤတဘျီဒုး နပာ်တီၢ်ကွံာ်ယၤလံဧါ, ယအဲၣ်နၤဒိၣ်မးနီၤ. ဒီးဖဲန့ၣ်ဘျီဒုဒီး ဒီးတကးကစီၤပၤတဒုန့ၣ် ဟီၣ်လဲၤကူလီၤနီၤ, ဟီၣ်တပှၢ်တၢၢ်န့ၣ် မဲာ်ကဖုးနါကဖုးနၤ. ဒီးတကးကစီၤပၤဒုန့ၣ် အဝဲဟီၣ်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 ဘျီဒုန့ၣ်ဒီး မ့မ့ၢ်လၢ ဒီးတကးကစီၤပၤန့ၣ် ပကတဲအိၣ်ဝဲဒၣ်ဒီးအပျဲၢ်ခံဒုလၢအပျဲၢ်ခီၣ်ထံးန့ၣ်နီၤ, လၢအခီၣ်ထံးန့ၣ် အိၣ်ဝဲဒၣ်ဒီးအပျဲၢ်ခံဒုလီၤန့ၣ် အပျဲၢ်ခံဒုန့ၣ် တဲဘၣ်န့ၢ်ဝဲဒၣ်အီၤန့ၣ် ကစီၤပၤဧၢ, တၢ်လၢတၢ်သံန့ၣ် ပှၤဃ့ၢ်တပူၤနီတဂၤဘၣ်, ပှၤကဘၣ်သံကိးဂၤဒဲးလီၤ. နဲဒၣ်ဒီးနမါနီၢ်ပာ်မုၣ်တဂၤသံဒီးနဟီၣ်ဒီးယုၢ်ဖဲ, နတဘၣ်လိၣ်ဟီၣ်လၢၤတဂ့ၤမး, ခဲကနံၣ်ဒီး နကွၢ်ဒီးနမါတဂၤနဟီၣ်မးဟီၣ် နဟီၣ်မးဟီၣ်, တၢ်လၢတၢ်သံန့ၣ် ပှၤတပူၤနီတဂၤဘၣ်, ဆၣ်ဖိကီၢ်ဖိဒီးဘၣ်သံ, ပှၤခူပှၤကညီဒီးဘၣ်သံ, တၢ်ဝံတၢ်နါတဲမုၢ်တဲပြဲၢ်ဒီးကဘၣ်သံလီၤ. ဝဲနာ်က့သ့ၣ် ပကဲဒီးတကးနာ်က့သ့ၣ်န့ၣ် ပကဘၣ်သံလီၤ. နတလိၣ်ဟီၣ်အါလၢၤဘၣ် ကစၢ်စီၤပၤဧၢ. ဒီးဖဲန့ၣ်ဘျီဒီးတုၤလၢအပျဲၢ်ဃီဒုန့ၣ် တဲအီၤဒ်န့ၣ်ဘျီန့ၣ် ဒီးတကးကစီၤပၤဒုန့ၣ် ဝဲတဲဘၣ်န့ၢ်ဝဲဒၣ်အပျဲၢ်ခံဒု, ဝ့ၢ်, နသုမ့ၢ်တဲဒၣ်ဒ်န့ၣ်န့ၣ်, နသုခံဒုန့ၣ် နသုဘၣ်လဲၤဒွဲၣ်န့ၢ်ယမါနီၤ ခဲန့ၣ်, မ့ၢ်ကဲယမါသံလံ ယတဟီၣ်လၢၤဘၣ်, ယကလဲၤဒွဲၣ်က့ၤယမါလီၤ. ပှၤတုၤလၢဒီးတကးကစီၤပၤန့ၣ် မၢလီၤဝဲဒၣ်အပျဲၢ်ခံဒုန့ၣ်ဘျီဒီး, အပျဲၢ်ခံဒုအီၤန့ၣ်နီၤ တဲဘၣ်န့ၢ်ဝဲဒၣ်န့ၣ်, အါ, ကစၢ်စီၤပၤ, နမ့ၢ်မၢပလဲၤဒွဲၣ်န့ၢ်နနီၢ်ပာ်မုၣ်ဒုး, နဘၣ်ဃုဒီးအီၣ်ဝဲပှၤကညီသၢဝဲဒၣ်, ပတအီၣ်ဘၣ်ပှၤကညီညၣ်ဘၣ်ဖးယံာ်လံဒီး, တနံၤနံၤဒီးနဒုးအီၣ်ဝဲထဲဆၣ်ဖိကီၢ်ဖိညၣ်, ခံနံၤနံၤဒီးဒုးအီၣ်ဝဲထဲဆၣ်ဖိကီၢ်ဖိအညၣ်, ခဲန့ၣ်နမ့ၢ်မၢလၢပလဲၤဒွဲၣ်န့ၢ်နနီၢ်ပာ်မုၣ်ဒုး နဘၣ်ဒုးအီၣ်ဝဲပှၤကညီညၣ်လီၤ, နဘၣ်ဃုဒီးအီၣ်ပှၤ. ဒီးတကးကစီၤပၤဟီဒီးတဲဘၣ်န့ၢ်အပျဲၢ်ခံဒုန့ၣ်, ပှၤဧၢ, မ့ၢ်နသုခံဒု နသုဘၣ်သးဆဲးလီၤသးလၢ ဘၣ်သးအီၣ်ဒီးပှၤကညီညၣ်, နသုပာ်လီၤသုသးလၢယဘၣ်ငါနသုပှ့ၤဒိၣ်ဒိၣ်ဒီး, ဒီးပျဲၢ်ခံဒုန့ၣ်ဟီန့ၣ် တဲဘၣ်န့ၢ်အီၤန့ၣ်, အါလၢကစီၤပၤ, နမ့ၢ်တဃုဒီးအီၣ်ဘၣ်ပှၤကညီညၣ်ဘၣ်ဒုး, ပလဲၤယီၤန့ၢ်နီၢ်ပာ်မုၣ်တကဲဘၣ်, လဲၤဒွဲၣ်န့ၢ်နၤတကဲဘၣ်ဝဲဒၣ်. ဒီးဖဲန့ၣ်ဘျီဒီး ဒီးတကးကစီၤပၤဟီန့ၣ် တဲဘၣ်န့ၢ်ဝဲဒၣ်အပျဲၢ်ခံဒုန့ၣ်, သုမ့ၢ်တဲဒ်န့ၣ်န့ၣ် သုမ့ၢ်ကိးဒိၣ်လီၤသုပှ့ၤတဘၢခီၣ် မ့ၢ်ဘၣ်ငါသုတမီၢ်န့ၣ်လၢဃုဒီးအီၣ်သုပှၤကညီညၣ်ဒီး ယကဃုန့ၢ်နသုဒၣ်ဝဲ. နာ်က့ဟီဒုန့ၣ် လဲၤဒွဲၣ်န့ၢ်ယမါနီၢ်ပာ်မုၣ်နီၤ. ဒီးပျဲၢ်ခံဒုန့ၣ်ဟီဒီးတဲန့ၢ်အီၤ, အါလၢအလီၤတံၢ်လီၤ ကစၢ်စီၤပၤ, ပကလဲၤဒွဲၣ်န့ၢ်နၤဒၣ်ဝဲ, ပကလဲၤယီၤန့ၢ်နၤလၢခဲန့ၣ် လဲၤဃုဒီးအီၣ်ဆိဝဲပှၤကညီညၣ် လဲၤဃုန့ၢ်ဝဲမ့ၢ်ဘၣ်န့ၣ်, ပကလဲၤယီၤလီၤန့ၢ်နၤနီၢ်ပာ်မုၣ်လီၤန့ၣ် ပကလဲၤဒွဲၣ်နၤသပှၢ်ကတၢၢ်လီၤ လဲၤဃုဒီးအီၣ်ပှၤ. ဖဲန့ၣ်ဘျီဒုန့ၣ်ဒီး ဒီးတကးကစီၤပၤန့ၣ် တဲန့ၢ်ဝဲဒၣ်ပျဲၢ်ခံဒုန့ၣ်, မ့မ့ၢ်ဒ်န့ၣ်န့ၣ် ယကလဲၤဃုဒီးအီၣ်သုပှၤကညီညၣ်ထံၣ်, လဲၤပိာ်ယခံမ့ၢ်ကဲန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးကစီၤပၤတဒုန့ၣ် ယူၤလီၤဝဲဒၣ်လၢမူကပိာ်လိၤဒီးအပျဲၢ်ခံဒုန့ၣ်နီၤ. ဝဲယူၤလီၤဝဲဒၣ်လၢမူကပိာ်လိၤဒီးအပျဲၢ်ခံဒုန့ၣ်ဘျီဒီး သုသ့ၣ်ယူၤလီၤဝဲဒၣ်လၢတၢ်ဖီခိၣ်န့ၣ် ဟးလူၤဃုဝဲဒၣ်ပှၤခူပှၤကညီလၢပှၢ်ဖးဒိၣ်န့ၣ် မ့ၢ်ကထံၣ်ဝဲဒၣ် မိၤဆိဟဲဃုခးအီၣ်တၢ်တဂၤဂၤယဲၢ်. ဖဲန့ၣ်ဘျီဒုန့ၣ်ဒီး ဒီးတကးကစီၤပၤဒုန့ၣ် ဟးယူၤဝဲဒၣ်ဒီးအပျဲၢ်ခံဒုန့ၣ်လၢမူကပိာ်လိၤလီၤဒီး ဟးလူၤဃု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 ဝဲဒၣ်လၢပှၢ်ဖးဒိၣ်ပူၤန့ၣ် ကစီၤပၤန့ၣ်တဲဘၣ်န့ၢ်အပျဲၢ်ခံဒုန့ၣ်, ဝ့ၢ်, တၢ်တနံၤညါအံၤ ဟဲဟးလူၤဃုပှၤကညီလၢပှၢ်ဖးဒိၣ်ပူၤ တထံၣ်ပှၤခူပှၤကညီဟဲလူၤဃုခးအီၣ်တၢ်လၢပှၢ်ပူၤနီတဂၤလဲၣ်နၤတၢ်အံၤ. ဒီးဖဲန့ၣ်ဘျီဒီးအပျဲၢ်ခံဒုန့ၣ် နာ်က့သ့ၣ်န့ၣ် တဲဘၣ်န့ၢ်ဝဲဒၣ်အကစီၤပၤန့ၣ်, အိၣ်နၤကစီၤပၤ တၢ်တနံၤညါအံၤ ဟးလူၤဃုအီၣ်ပှၤကညီလၢပှၢ်ဖးဒိၣ်ပူၤ တထံၣ်နီတဂၤဘၣ်နၤတၢ်အံၤဒုး, ဘၣ်မၤဒ်လဲၣ်တၢ်အံၤ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးကစီၤပၤန့ၣ် တဲဘၣ်န့ၢ်အပျဲၢ်ခံဒုန့ၣ်, မ့ၢ်တထံၣ်ဘၣ်ဆိ, မၤဒီးလၢခံတနံၤနီၤ, မၤဒီးလၢခံတနံၤမးဒီး ပကဟဲဃုပၠးဘၣ်တၢ်တနံၤညါဒုးဒီး ဟးဃုလဲၤကူလီၤ ဃုနာ်က့သ့ၣ်ဃုတဘၣ်ဘၣ်. ဖဲန့ၣ်ဘျီဒီးအပျဲၢ်ခံဒုန့ၣ်န့ၣ် တဲဘၣ်န့ၢ်အီၤန့ၣ်, အါ, ကစီၤပၤ နမ့ၢ်မၤဒီးလၢခံတနံၤဒုး ဝဲနာ်က့သ့ၣ် ပကလဲၤဒွဲၣ်န့ၢ်နၤနမါလၢခံတနံၤယ့ၢ်လီၤ. ဝဲပကမၤလၢမ့ၢ်အီၣ်ဘၣ်ဆိဘၣ်ပှၤကညီမး ပကလဲၤဒွဲၣ်န့ၢ်နၤနမါနီၢ်ပာ်မုၣ်. ဒီးတကးကစီၤပၤဒီးတဲန့ၢ်ဝဲဒၣ်အပျဲၢ်ခံဒုန့ၣ်, န့ၣ်ခဲလၢာ်လီၤ ဘၣ်နီတမံၤဘၣ် လၢဂီၤမးဟဲဃုဒီးတဝီဒီး တၢ်တနံၤညါဟးဃုဘၣ်နီတဂၤဘၣ်လၢပှၢ်ဖးဒိၣ်ပူၤအံၤ. ဒီးဖဲန့ၣ်ဘျီဒီး ဒီးတကးကစီၤပၤန့ၣ် ကိးလီၤပျဲၢ်န့ၣ် ကဲ ကဲ ကဲ, မၤယမၤနီၣ်တၢ်ဆၢကတီၢ်လၢရံၤ ဟးဃုဒၣ်အံၤဒီသီသီတနံၤလံ ဟးဃုတဘၣ်ဘၣ် ပကက့ၤလီၤ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးကစီၤပၤန့ၣ် ကိးလီၤဝဲဒၣ်ဒီးအပျဲၢ်ခံဒုန့ၣ်ဘျီဒီး က့ၤယူၤဝဲဒၣ်နီၤ. ဒီးဖဲလၢအသုသ့ၣ်က့ၤယူၤဝဲဒၣ်ဆၢကတီၢ်န့ၣ် က့ၤဘၣ်ကျဲဝဲဒၣ်လၢကမါဖးဒိၣ်အဖီခိၣ်နၤနီၤ. က့ၤဘၣ်ကျဲဝဲဒၣ်လၢကမါဖးဒိၣ်အဖီခိၣ်ဘျီဒီး ဒီးတကးအပျဲၢ်ခံဒုန့ၣ် နာ်က့သ့ၣ်န့ၣ် ဟဲက့ၤယူၤလၢကျဲန့ၣ် နာ်က့န့ၣ် ကွၢ်တၢ်လၢတၢ်ဖီလာ်လီၤ. ကွၢ်တၢ်လၢတၢ်ဖီလာ်ဘျီဒီး ဟဲက့ၤယူၤလၢကျဲတီၤလိၤဒီး ကွၢ်လီၤဝဲဒၣ်လၢတၢ်ဖီလာ်ဘျီန့ၣ် ထံၣ်ဝဲဒၣ်လၢပှၤဒီပုၢ်ဝဲၢ်ဖိသၣ်ဖိခံဂၤန့ၣ် မံနီၤလၢကမါနံၤန့ၣ်. ဒီးတုၤလၢဒီးတကးအပျဲၢ်ခံဒုန့ၣ် ကွၢ်လီၤဒၣ်လၢတၢ်ဖီလာ် ထံၣ်ဝဲဒၣ်လၢကမါနံၤန့ၣ် ပှၤကညီဖိသၣ်ဖိခံဂၤမံနီၤအိၣ်လၢကမါနံၤလီၤဒီး တြီကးပျဲၢ်ခံဒုန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ဝ့ကစၢ်စီၤပၤ, နကွၢ်လီၤဝဲလၢတၢ်ဖီလာ်န့ၣ်, ဖဲကမါနံၤန့ၣ် ပှၤဖိသၣ်ဖိပှၤကညီဖိမံနီၤအိၣ်ခံဂၤဧၢ. ဒီးဖဲန့ၣ်ဘျီဒီး ဒီတကးကစီၤပၤန့ၣ် ကွၢ်ထံဝဲဒၣ်ဘျီဒီး, အ့ဟ့ၣ်ဒီးတၢ်န့ၣ်ပှၤကညီမ့ၢ်နီၤ, တၢ်အံၤဒီးဆိကမိၣ်သးလၢတၢ်ထံၣ်ပှၤကညီနီတဂၤလၢၤဘၣ်ခီဒီး, ပကလဲၤစံၣ်လီၤဖီၣ်ပှၤဒီပုၢ်ဝဲၢ်ခံဂၤန့ၣ်ဒံး. ဖဲန့ၣ်ဘျီဒုန့ၣ်ဒီး ဒီတကးကစီၤပၤန့ၣ် တဲဘၣ်န့ၢ်အပျဲၢ်ခံဒုန့ၣ်, စံၣ်လီၤ စံၣ်လီၤ, စံၣ်လီၤဖီၣ်မ့ၢ်ချ့ပှၤဒီပုၢ်ဝဲၢ်ခံဂၤန့ၣ်ဒု, ပကဖီၣ်ဝံၤလီၤန့ၣ် ပကက့ၤကၠီလီၤ. ပှၤမ့မ့ၢ်လၢဒီတကးအပျဲၢ်ခံဒုန့ၣ်ဒု သူၣ်ခုသးခုဘျီန့ၣ် တဲအီၤသး, မ့ၢ်တၢ်တဝီညါအံၤမးယါဒီး, တအီၣ်ဘၣ်ပှၤကညီညၣ်ဘၣ်ဖးယံာ်လံဒု တၢ်တဝီညါဒု, ကအီၣ်ပၠးဝဲ ပှၤကညီဖိခံဂၤညၣ်နီတထံၣ်. ဖဲန့ၣ်ဘျီဒုန့ၣ်ဒီး ဒီတကးကစီၤပၤဒီးအပျဲၢ်ခံဒုန့ၣ် ယူၤလီၤဝဲဒၣ်လၢကမါနံၤဘျီန့ၣ်နီၤ. ဖဲန့ၣ်ဘျီဒီးတၢ်ဖးခုတံၢ်ဒီးဖးနွဲၣ်တံၢ်အီၤဒီးမံဒီး တနီၣ်သူၣ်နီၣ်သးဒီး, တနီၣ်သူၣ်နီၣ်သးဘၣ်ဘျီဒီး ဒီတကးကစီၤပၤဒီးအပျဲၢ်ခံဒုန့ၣ် ဟဲယူၤလီၤဝဲဒၣ်လၢကမါနံၤလၢ ဖးခုတံၢ်ဒီးဖးနွဲၣ်တံၢ်ကပၤလီၤန့ၣ်, ဖီၣ်လီၤဝဲဒၣ်ဖးခုတံၢ်ဒီးဖးနွဲၣ်တံၢ်အစုခီၣ်ဘျီန့ၣ်နီၤ. ဖဲန့ၣ်ဘျီဒီးဝ့ၢ် ဖးခုတံၢ်ဒီးဖးနွဲၣ်တံၢ်န့ၣ် နီၣ်လိာ်သးဘျီန့ၣ် ဖုးသံပျီၢ်ဂီၤဘျီဒီး ကွၢ်ဝဲဒၣ်အ့ဟ့ၣ်ဒီးတၢ်အံၤဘၣ်လၢဒီတကးဟီမုၢ် ဘၣ်လၢဒီတကးဘျီဒုဒီး တၢ်တဝီညါမၤဒ်လီၤ. ဖဲန့ၣ်ဘျီန့ၣ်နီၤ, ဖးခုတံၢ်ဒီးဖးနွဲၣ်တံၢ်န့ၣ် တဲဘၣ်န့ၢ်ဝဲဒၣ်ဒီတကးသၢဒုန့ၣ်, ဝံဒီတကးဧၢ, သုကမၤဝဲတၢ်မနုၤလဲၣ် သုဖီၣ်ဝဲ. ဖဲန့ၣ်ဘျီဒီး ဒီတကးကစီၤပၤဟီန့ၣ် တဲဘၣ်န့ၢ်ဝဲဒၣ်ဖးခုတံၢ်ဒီးဖးနွဲၣ်တံၢ်န့ၣ်, ဝဲ, သုဖိသၣ်ခံဂၤ သုတဘၣ်လိၣ်တဲအါတဲစှၤတၢ်တဂ့ၤ, ပီလီၤပခံ ပက့ၤကိးက့ၤသုလၢတၢ်လီၢ်တၢ်ကျဲလီၤ. သုခံဂၤအံၤ တၢ်အံၤတၢ်ကတဲာ်ကတီၤတၢ်လၢပဂီၢ်မုၢ်. ဖဲန့ၣ်ဘျီဒီးဖးနွဲၣ်တံၢ်အီၤန့ၣ် ပျံၤတၢ်ဘျီန့ၣ်ဒီး ဟီၣ်ဒီးယၢၤန့ၣ် တဲဘၣ်န့ၢ်ဝဲဒၣ်ဒီတကးကစီၤပၤန့ၣ်, ဝံဒီတကးဖးဒိၣ်ဧၢ, ဝံသးစူၤလီၤ, အီၣ်ပှၤတဂ့ၤ, သးကညီၤဘၣ်ပှၤက့ၤ, ပဒီပုၢ်ဝဲၢ်ခံဂၤ ပဟးကမၣ်ကျဲလီၤ. ပမိၢ်ပပၢ်ဟဲပာ်တီၢ်ဝဲလၢပှၢ်ဖးဒိၣ်ပူၤအံၤ ပက့ၤတဘၣ်လဲၤတဘၣ် ပဟးတဘၣ်လၢၤဘၣ် ပကျဲလီၤမၢ်လံ. ဒီးဖးနွဲၣ်တံၢ်န့ၣ် တုၤလၢအဝဲတဲဝဲဒၣ်ဒီတကးဖးဒိၣ်ကစီၤပၤဒုန့ၣ်ညါဘျီဒီး ဒီတကးကစီၤပၤဒုန့ၣ်ဟီန့ၣ် တဲဘၣ်န့ၢ်ဝဲဒၣ်န့ၣ်, ဝဲ နတဘၣ်လိၣ်တဲအါတဲစှၤတၢ်တဂ့ၤ, ပီလီၤပခံ ပက့ၤကိးက့ၤန့ၢ်သုလီၤ, ပက့ၤအီၣ်သံက့ၤသုဒီပုၢ်ဝဲၢ်ခံဂၤခဲလၢာ်လီၤ. တုၤလၢဒီတကးကစီၤပၤန့ၣ် တဲလၢကအီၣ်သုဒီပုၢ်ဝဲၢ်ခံဂၤဘျီန့ၣ်ဧါနီၤ, မ့ၢ်ဖးခုတံၢ်ဒီးဖးနွဲၣ်တံၢ်န့ၣ် ဟီၣ်ကဒီးဝဲတထံၣ်န့ၣ် ဖဲန့ၣ်, ဒီးဖးခုတံၢ်ဒီးဖးနွဲၣ်တံၢ်ဟီၣ်လဲၤကူၣ်ဘျီန့ၣ်ဒီး ဒီတကးကစီၤပၤန့ၣ် တဲဘၣ်န့ၢ်ဝဲဒၣ်အပျဲၢ်ခံဒုန့ၣ်, ဝဲ ဖီၣ်စၢၤတံၢ်လီၤမ့ၢ်ဃ့ က့ၤကၠီၤက့ၤလၢပတၢ်လီၢ်တၢ်ကျဲအီၤ. ဖဲန့ၣ်ဘျီဒီး ဒီတကးပျဲၢ်ခံဒုန့ၣ် ဖီၣ်စၢၤတံၢ်လီၤဝဲဒၣ်ဖးခုတံၢ်ဒီးဖးနွဲၣ်တံၢ်အစုခီၣ်ဃ့ၢ်ဃ့ၢ်ဘျီဒီး သုသ့ၣ်ယူၤကၠီၤလီၤဝဲဒၣ်လၢမူခိၣ်ဘျီန့ၣ် က့ၤကၠီၤက့ၤဝဲဒၣ်လၢအသုတၢ်လီၢ်တၢ်ကျဲန့ၣ် ဒီးတုၤလၢအသုသ့ၣ်က့ၤကၠီၤဝဲဒၣ်တုၤလၢတၢ်လီၢ်တၢ်ကျဲဘျီန့ၣ်နီၤ, ဒီတကးကစီၤပၤန့ၣ် တဲန့ၢ်အပျဲၢ်ခံဒုန့ၣ် ဝဲ စၢၤတံၢ်ပှၤဖိသၣ်ဖိခံဂၤမ့ၢ်မူနီၢ်နီၤ, စၢၤတံၢ်ယၤမ့ၢ်ဃ့ၢ်ဃ့ၢ်, စၢၤတံၢ်ယၤမ့ၢ်မူနီၢ်. ဖဲန့ၣ်ဘျီဒီး ဒီတကးအပျဲၢ်ခံဒုန့ၣ်န့ၣ်နီၤ, စၢၤတံၢ်ဝဲဒၣ်ဖးခုတံၢ်ဒီးဖးနွဲၣ်တံၢ်ဃ့ၢ်ဃ့ၢ်မူမူနီၢ်နီၢ်နၤ. ပှၢ်ဖဲန့ၣ်ဘျီဒုန့ၣ်ဒီး ဒီတကးကစီၤပၤန့ၣ် တဲဘၣ်န့ၢ်အပျဲၢ်ခံဒုန့ၣ်, မ့ၢ်တၢ်တဝီညါဒီး သုန့ၢ်အီၣ်ဘၣ်ပှၤကညီညၣ်လံဒီး နသုကဘၣ်လဲၤယီၤလီၤန့ၢ်ယမါနီၢ်ပၤမုၣ်လီၤ. သုကဘၣ်လဲၤဒွဲၣ်န့ၢ်ယမါနီၢ်ပၤမုၣ်လီၤ. ပှၢ် ဒီတကးကစီၤပၤအပျဲၢ်ခံဒုန့ၣ်ဟီဒီး တဲဘၣ်န့ၢ်ဝဲဒၣ် အကစီၤပၤန့ၣ် အါ ကစၢ်စီၤပၤ, လီၤတံၢ်ဝဲသ့ တၢ်တဝီညါဒီး, တၢ်တဝီညါဒီး နဟ့ၣ်ဒုးအီၣ်ပှၤလၢပဆၣ်လၢပှၤခူပှၤကညီဒီး ပကလဲၤကၠီၤန့ၢ်နနီၢ်ပၤမုၣ်န့ၣ် ကွၢ်လၢနကမၢပှၤန့ၣ် ပကမၤန့ၢ်နၤခဲလၢာ်လီၤ. အလီၤတံၢ်ဒိၣ်ကတၢၢ်လၢပကအီၣ်ဘၣ်ပှၤဖိသၣ်ခံဂၤအဂီၢ်. ဒီးတကးကစီၤပၤဟီဒီး တဲဘၣ်န့ၢ်ဝဲဒၣ်အပျဲၢ်ခံဒုန့ၣ်, တလီၤတံၢ်ဒီးကလဲၣ်နၤ နသုခံဂၤ ပဟဲက့ၤဖီၣ်န့ၢ်လံ ပဟဲက့ၤကၠီၤန့ၢ်လံ တန့ၢ်အီၣ်ဘၣ်ဒီးကလဲၣ်နၤ, နကစၢ်စီၤပၤအီၣ်လံန့ၣ်သုဝဲဘျီလဲၣ် ကဲလၢကစီၤပၤညါဒီး တီဒီးတၢ်အီၣ်လီၤဝဲသ့. နာ်သက့ဟီဒုန့ၣ်ဒီး သုမ့ၢ်အီၣ်ဒီး အီၣ်လၢဂီၤမး တဟါညါအီၣ်ဒံးတဂ့ၤနီၤ, အီၣ်လၢဂီၤမး, အီၣ်လၢခဲဂီၤဂီၤမုၢ်ဂီၤခီန့ၣ်, အီၣ်လၢခဲဂီၤဂီၤမုၢ်ဂီၤခီဝံၤဒီး အဝဲမ့ၢ်ဝံၤဘျီန့ၣ် လဲၤလီၤကၠီၤန့ၢ်ယမါလၢ တၢ်ဒွဲၣ်အလီၢ်န့ၣ် ပကလဲၤဒွဲၣ်က့ၤယမါ. ဖဲန့ၣ်ဘျီဒီး ဒီးတကးကစီၤပၤအပျဲၢ်ခံဒုန့ၣ် တဲန့ၢ်ကစီၤပၤန့ၣ် မ့မ့ၢ်ကန့ၣ် okay လံ, မ့မ့ၢ်ပအီၣ်လၢဂီၤဒီး ပကအီၣ်လၢဂီၤလီၤဝဲဒၣ်ဒုး. ဖဲန့ၣ်ဘျီန့ၣ် ပှၢ် ဒီးတကးကစီၤပၤအပျဲၢ်ခံဒုန့ၣ် သူၣ်ခုသးခုနၤနီၤ လဲၤဂီၤဝဲဒၣ်လၢ ဖးခုတံၢ်ဒီးဖးနွဲၣ်တံၢ်ကပၤလီၤန့ၣ် တဲဘၣ်န့ၢ်ဝဲဒၣ်ဖးခုတံၢ်ဒီးဖးနွဲၣ်တံၢ်န့ၣ်, ဟါ, တၢ်ဖိသၣ် တၢ်ဖိသၣ်, နသုဒီပုၢ်ဝဲၢ်ခံဂၤဒီး တဟါညါဒုးသုမံမုာ်မုာ်အီၤ ခဲအံၤဂီၤဒုး နသုကကဲထီၣ်ဘၣ်ပဆၣ်အီၣ်လီၤ ပကအီၣ်က့ၤနသုလီၤ. ပှၢ်တုၤလၢဒီးတကးခံဒုန့ၣ် တဲဘၣ်န့ၢ်ဝဲဒၣ်ဖးခုတံၢ်ဒီးဖးနွဲၣ်တံၢ်ညါဘျီဒီး မ့မ့ၢ်လၢဖးနွဲၣ်တံၢ်န့ၣ် ပျံၤဒီးဝဲဒၣ်တထံၣ်န့ၣ် ဟီၣ်လဲၤကူနၤနီၤ, အဝဲဟီၣ်ဒီးဝဲတထံၣ်ဘျီဒုန့ၣ်ယါနီၤ, ဖဲန့ၣ်ဘျီဒုန့ၣ်ဒီး ဖါနွဲၣ်တံၢ်န့ၣ် တဲဘၣ်န့ၢ်ဝဲဒၣ်ဒီတကးခံဒုန့ၣ်, ဒီတကးဖးဒိၣ် ဝံသးစူၤ အီၣ်ယၤဒီးယကၠီတဂ့ၤ, ယၤဒီးယကၠီအံၤန့ၣ် လီၤသးကညီၤဒိၣ်မး, ပဟးပကျဲကမၣ်လၢာ်လံ, ပက့ၤလၢဖံဖဃီတဘၣ်လၢၤဘၣ်, ပမိၢ်ပၢ်ပာ်တီၢ်ပှၤလၢပှၢ်ဖးဒိၣ်ပူၤလီၤ, သးကညီၤဘၣ်ပှၤက့ၤ. ဒီတကးဟီဒုန့ၣ် သီၣ်လီၤက လိၣ်သးကညီၤနသုဝဲလဲၣ်, နသုဒီပုၢ်ဝဲၢ်ခံဂၤ, ပကအီၣ်သံက့ၤနသုခံဂၤဒဲးလီၤ. ဟါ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 , လၢဂီၤမးပကအီၣ်နသုညါ, မ့ၢ်တဲန့ၣ်ထီ တဲအါတၢ်နီတမံၤလၢၤတဂ့ၤ နသုဒီပုၢ်ဝဲၢ်ခံဂၤ. ဖဲန့ၣ်ဘျီဒီး ဒီတကးခံဒုန့ၣ် တကၢလီၤခံဘျီက့ၤနီၤ, ပှၢ်မ့မ့ၢ်လၢဖါနွဲၣ်တံၢ်ဒုးဟီၣ်လဲၤကူနၤနီၤ, ဖါနွဲၣ်တံၢ်တဂၤန့ၣ် ဟီၣ်ဘျီဒုန့ၣ်နီၤ, အဝဲတဲဘၣ်န့ၢ်ဝဲဒၣ်ကၠီဖါကုတံၢ်န့ၣ်, ကၠီဧၢ, ဘၣ်မၤဒ်လဲၣ်ကၠီ, ခဲအံၤဂီၤဒုဒီတကးကအီၣ်ပှၤလီၤတၢ်အံၤ, ပမိၢ်ပပၢ်ဟဲပာ်တီၢ်ပှၤလၢပှၢ်ဖးဒိၣ်ပူၤဒု ပမိၢ်ပပၢ်ဟဲလီၤသံပှၤလံ. ဒီးဖါကုတံၢ်အီၤဒီးတဲဘၣ်န့ၢ်ဝဲဒၣ်အပုၢ်ဖါနွဲၣ်တံၢ်န့ၣ်, တၢ်ဒ့ဖိ တသ့ၣ်ညါလၢၤဘၣ်တၢ်အံၤ, ပမိၢ်ပပၢ်တလီၤကီပှၤလၢၤဒီး ပမိၢ်ပပၢ်ဟဲလီၤသံပှၤလၢပှၢ်ဖးဒိၣ်ပူၤဒီးပဘၣ်သံလီၤ. နာ်သက့ဟီဒုန့ၣ်န့ၣ်နီၤ, လၢပတၢ်အိၣ်မူကပူၤဖျဲးလီၤလၢအဂ့ၤကတၢၢ်ဒုဒီး ကၠီကဂုာ်ကျဲးစၢးလၢအဂ့ၤကတၢၢ်လီၤ. တနၤညါအံၤန့ၣ်နီၤ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. ခဲမုၢ်ဆ့ၣ်မုၢ်ဂီၤခီဂီၤဂီၢ်တချုးလၢမုၢ်ဝါထီၣ်ဘၣ်န့ၣ်န့ၣ်, ပကဂုာ်ကျဲးစၢးမၤတုၤလၢဃ့ၢ်ဖျိးထီၣ်လၢအန့ၢ်လီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါနွဲၣ်တံၢ်အီၤန့ၣ် တဲန့ၢ်အကၠီန့ၣ်, အၢ ကၠီ, နမၤယဲန့ၣ်မ့ၢ်န့ၢ်ဒု ယကသးခုဖးဒိၣ်လီၤကၠီ, ယၤဒုယသးပျံၤတၢ်ဒိၣ်မး, ယဘၣ်ယိၣ်သးလၢဒီတကးကအီၣ်ယၤလီၤ ယဲဒၣ်ဒု. ဒီးဖဲန့ၣ်ဘျီဒုန့ၣ်ဒီး တုၤလၢမုၢ်နၤယီၤဆၢကတီၢ်န့ၣ်န့ၣ်နီၤ, ဖါကုတံၢ်န့ၣ် အဝဲဂ့ၤဂီၤဝဲဒၣ်အစုန့ၣ်နီၤ, အဝဲဂ့ၤဂီၤဝဲဒၣ်အစု ဂ့ၤဂီၤ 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 ဂ့ၤဂီၤလီၤန့ၣ် အပျံၤန့ၣ်လီၤကျီနၤနီၤ. ဒီးဖဲန့ၣ်ဘျီဒီး အပျံၤန့ၣ်လီၤကျီတကဲးတကဲး အဝဲဂ့ၤဂီၤသီသီတနၤလီၤ. ဒီးဖါကုတံၢ်န့ၣ် အဝဲဂ့ၤဂီၤဝဲဒၣ်စုသီသီတနၤတုၤလၢမုၢ်ဆ့ၣ်ထီၣ်မုၢ်ဂီၤခီမုၢ်ဘိးကဝါထီၣ် 5 နၣ်ရံၣ်န့ၣ်န့ၣ်နီၤ, ဖါကုတံၢ်န့ၣ် အဝဲဂ့ၤဂီၤဝဲဒၣ်အစုတခီတပှၢ်တၢၢ်န့ၣ် အစုန့ၣ်လီၤဃဲၣ်လီၤကၠီနၤနီၤ. ဒီးတုၤလၢအစုန့ၣ်လီၤဃဲၣ်ဘျီဒုန့ၣ်န့ၣ်နီၤ, အဝဲဃဲၣ်လီၤက့ၤဝဲဒၣ်အခီၣ်နၤ ဖါကုတံၢ်န့ၣ်, အဝဲဃဲၣ်လီၤက့ၤဝဲဒၣ်အခီၣ်ဝံၤလီၤဒီး အဒ့ဖိန့ၣ်မံနီၤ. အဒ့ဖိမံဘျီဒီး အဝဲဃဲၣ်လီၤဝဲဒၣ်အဒ့ဖိစုန့ၣ်, တုၤလၢဖါကုတံၢ်န့ၣ် အဝဲဃဲၣ်လီၤဝဲဒၣ်အဒ့ဖိစုဘျီန့ၣ်ဧါနီၤ, အဒ့ဖိန့ၣ်နီၣ်လီၤသးဘျီန့ၣ် အ့ အဒ့ဖိန့ၣ်ဖုးဘၣ်သးနၤ. ဖါနွဲၣ်တံၢ်န့ၣ် အဝဲဖုးဘၣ်သးဘျီဒီး တဲန့ၢ်ကၠီန့ၣ်, ကၠီ, တၢ်ဘျုးဖးဒိၣ်လီၤကၠီ. ဒီးဆိကမိၣ်သးလၢဃဲၣ်လီၤပျံၤတန့ၢ်လၢၤဘၣ်ဟီ, တၢ်အံၤနဃဲၣ်လီၤပျံၤန့ၢ်ဒုးတၢ်ဘျုးတၢ်ဖှိၣ်ဖးဒိၣ်လီၤ, ကၠီဃဲၣ်လီၤမ့ၢ်ချ့ ပကက့ၤစံၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါကုတံၢ်အီၤန့ၣ် တဲဘၣ်န့ၢ်အဒ့ဖိန့ၣ်, ဒ့ဖိ, တဲတၢ်ဒိၣ်ဒိၣ်တဂ့ၤ, ဒီးတကးကနၣ်ဟူခဲကနံၣ်န့ၣ် ဒီးတကးမံတပၢၢ်ထီၣ်ဒံးဘၣ်, ပကအိၣ်ဆၢထၢၣ်စံၣ်ပကက့ၤလီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါကုတံၢ်န့ၣ်ဃဲၣ်လီၤက့ၤဝဲဒၣ်အဒ့ဖိဖါနွဲၣ်တံၢ်အစုဒီးအခီၣ်ဝံၤလီၤန့ၣ်နီၤ, အသုးသ့ၣ်ခံဂၤန့ၣ်ကိးလိာ်သး, ကဲ ဒ့ဖိ ဒ့ဖိ စံၣ်အီၤ စံၣ်အီၤ ပကက့ၤထီၣ်စံၣ်လီၤ. ပက့ၤထီၣ်စံၣ်မ့ၢ်ကျဲအိၣ်လိၤဖဲလဲၣ်ဒုးတသ့ၣ်ညါလၢၤဘၣ် ပကဘၣ်ဟးဃုကျဲဒံး. ဒီးဖဲန့ၣ်ဘျီဒုန့ၣ်ဒီး ဖါကုတံၢ်ဒီးဖါနွဲၣ်တံၢ်အသုဒီပုၢ်ဝဲၢ်ခံဂၤန့ၣ် တုၤလၢဃဲၣ်လီၤဝဲဒၣ်ပျံၤန့ၢ်လီၤန့ၣ် အသုဒီပုၢ်ဝဲၢ်ခံဂၤန့ၣ် ဃုလီၤဝဲဒၣ်ကျဲလၢကက့ၤစံၣ်နၤနီၤ. အသုဒီပုၢ်ဝဲၢ်ခံဂၤန့ၣ် ဟးဃုဝဲဒၣ်ကျဲန့ၣ် ကက့ၤစံၣ် ဟးဃုဝဲဒၣ်ကျဲတကဆိးတီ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 န့ၣ် လူၤဃုဝဲဒၣ်နၤ. လူၤဃုဝဲဒၣ်ဘျီန့ၣ်ဒီး အသုသ့ၣ်စံၣ်လီၤဝဲဒၣ်ကျဲတဘိဘိဒီး အတၢ်တဘၣ် ခံဘိဘိဒီးတၢ်တဘၣ်နီၤ. တၢ်လၢပကတဲဒီးတကးကစီၤပၤနူကၠီၤလီၢ်ဟီဒီးကျဲဘိအါယံနၤနီၤ. ဖဲန့ၣ်ဘျီဒီး ဖါခုတံၢ်ဒီးဖါနွဲၣ်တံၢ်န့ၣ် လူၤဃုဝဲဒၣ်ကျဲတဘိဘိဒီးစံၣ်တဘၣ် ခံတဘိဘိဒီးစံၣ်တဘၣ် အသုသ့ၣ်စံၣ်စံၣ်စံၣ် ဟးလူၤဃုဝဲဒၣ်ကျဲဘျီဒုန့ၣ်နီၤ. ဖါခုတံၢ်ဒီးဖါနွဲၣ်တံၢ်န့ၣ် လဲၤစံၣ်တုၤဝဲဒၣ်လၢ ဒီးတကး အဝဲဒၣ်ကစီၤပၤအမါမ့ၢ်ဝဲဒၣ်နီၢ်ပၤမုၣ်အသံကၠိၣ်လီၢ်ဝဲပာ်လီၢ်န့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဖါခုတံၢ်ဒီးဖါနွဲၣ်တံၢ်န့ၣ် လဲၤစံၣ်ဃီၤတုၤဝဲဒၣ်လၢ ဒီးတကးအနီၢ်ပၤမုၣ်အသံကၠိၣ်လီၢ်ဘျီဒုန့ၣ်ဒီး အသုဒီပုၢ်ဝဲၢ်ခံဂၤန့ၣ်တဲလီၤသး ဝ့ၢ် တၢ်တခါအံၤ ဒီးတကးအနီၢ်ပၤမုၣ်ဧါသု အတ့သးအဒိၣ်တၢ်အကူတၢ်ကၤတၢ်အခိၣ်ကျီအစုဖျီၣ်အဆ့ကူဆ့ကၤဖျါဂ့ၤတံၢ်ဒီး မ့မ့ၢ်လၢဖါနွဲၣ်တံၢ်အီၤန့ၣ် တဲဘၣ်န့ၢ်ဝဲဒၣ်ကၠီၤဖါခုတံၢ်န့ၣ် ကၠီ ဒီးတကးမိၢ်ပှၢ်တဒုအံၤ အမံမ့ၢ်အသံလဲၣ်. ဒီးဖဲန့ၣ်ဘျီဒီး အကၠီၤဖါခုတံၢ်အီၤန့ၣ် တဲန့ၢ်အီၤ ဒီးသ့ၣ်ညါဒ့ဖိကွၢ်လီၤလၢအသံခီမး အမ့ၢ်မူဒုးအကဟိဆၢထၢၣ်အသး ပတဲဒၣ်သီၣ်ဖးဒိၣ်ညါဒီး ပလဲၤကလဲၤကွၢ်ပၠးဝဲဘူးဘူးနီတထံၣ်နၤ. ဒီးဖဲန့ၣ်ဘျီဒီး ဖါခုတံၢ်ဒီးဖါနွဲၣ်တံၢ်န့ၣ် လဲၤကွၢ်ဝဲဒၣ်ဒီးတကးအနီၢ်ပၤမုၣ်ဘူးဘူးန့ၣ်နီၤ. လဲၤကွၢ်ဃီၤဝဲဒၣ်ဘူးဘူးလီၤဒီး အတၢ်တကသါလၢၤဒီးတကးမိၢ်ပှၢ်တဒုန့ၣ်. ဒီးဖဲန့ၣ်ဘျီဒုန့ၣ်နီၤ တုၤလၢတၢ်တကသါဘၣ်လီၤဒီး ဖါခုတံၢ်န့ၣ် တဲဘၣ်န့ၢ်ဝဲဒၣ်အဒ့ဖိဖါနွဲၣ်တံၢ်န့ၣ် ဒ့ဖိ တၢ်တဒုအံၤန့ၣ် ဒီးတကးအနီၢ်ပၤမုၣ်လီၤ. ကွၢ်ဘၣ်လၢအအိၣ်ဒၣ်အံၤ အစုလိၤခီၣ်လိၤန့ၣ် အိၣ်ထဲလၢတၢ်မျၢ်ပလဲပသံးထူနၢ်ဒံးထူလဲၤလဲၣ်လီၤအခိၣ်ကျီၤသ့ၣ်မနၤ, တၢ်အံၤဒီးတကးကစီၤပၤနီၢ်ပၤမုၣ်သံဧဲဒၣ်အံၤ, ဖဲန့ၣ်ဘျီဒီးဖါနွဲၣ်တံၢ်အီၤန့ၣ် တဲဘၣ်န့ၢ်ဝဲဒၣ်ကၠီၤဖါခုၣ်ထံန့ၣ် ကၠီဧၢ, လီၤသးကညီၤယၤနီၤ, ဒီးတကး အနီၢ်ပၤမုၣ်သံဒုးဘၣ်ဒီး ဒီးတကးကစီၤပၤဒုးကသးဘၣ်ဖှီၣ်လဲၤခူၣ်လီၤ အလီၤသးကညီၤယၤ နကွၢ်ဘၣ်ဒီးတကးမုၣ်ပှၢ်တဒုအမဲာ်သၣ်ဖျါမးတလီၤပျံၤဘၣ်, တၢ်အံၤ ကၠီပမ့ၢ်မၤမူလီၤက့ၤအီၤတသ့ဧါ, ပဟဲကၠီၤသ့ၣ်လၢ်အိၣ်တခါန့ၣ်ဒီး ဖဲလၢကျဲပထံၣ်လၢ ဂုၢ်သီဒီး ဆိသုသ့ၣ် မၤသံလိာ်သးအ့ၣ်သံလိာ်သးဘျီန့ၣ် ပရူဝဲဒၣ်ဒီးသ့ၣ်လၢ်တခါဘျီ တၢ်ဟဲမူထီၣ်က့ၤန့ၣ်, ဒီးဖါခုၣ်တံၢ်အီၤန့ၣ် တဲဘၣ်န့ၢ်ဝဲဒၣ်ပုၢ်ဖါနွဲၣ်တံၢ်န့ၣ် မ့ၢ်ဝဲယၤဒ့ဖိ, သ့ၣ်လၢ်တခါန့ၣ်ပၢ်ဒုး ဘၣ်ဒီးပမ့ၢ်အ့ၣ်ပရူဒီးဝဲ အဝဲ ဒီးတကးအနီၢ်ပၤမုၣ်တဒုဒုးဘၣ်ဒီး ဒီးတကးအနီၢ်ပၤမုၣ်ဒုးကမူထီၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါနွဲၣ်တံၢ်အီၤန့ၣ် တဲန့ၢ်အကၠီန့ၣ် ကၠီ, မ့ၢ်မၤကၢ်န့ၣ် မ့ၢ်ကကဲလီၤယၤကၠီ, ယဲယကွၢ်ဒုးယသးကညီၤဘၣ် ဒီးတကးမုၣ်ပှၢ် အနီၢ်ပၤမုၣ်တဒုအံၤလီၤ. ဒီးဖါခုၣ်တံၢ်အီၤဒီးတဲဘၣ်န့ၢ်ဝဲဒၣ် အဒ့ဖိ ဖါနွဲၣ်တံၢ်န့ၣ်, ဒ့ဖိဘၣ်ဒီးဒုး ပမ့ၢ်မၤစၢၤဘၣ် ဒီးတကးမုၣ်ပှၢ်တဒုဒုး ပမ့ၢ်မၢန့ၢ်ပျးဝဲကျဲလၢပကက့ၤဒုးဘၣ်ဒီး အကန့ၢ်ပျးဝဲကျဲနၤနီၤ, ပကမၤမူလီၤက့ၤပျးဝဲအနီၢ်တထံၣ်န့ၣ်, ဖဲန့ၣ်ဘျီဒီး ဖါနွဲၣ်တံၢ်န့ၣ် အဝဲတဲဘၣ်န့ၢ်အကၠီန့ၣ် အံၤကၠီ, ယခ့ၣ်နၤသ့ၣ်လၢ်တခါအံၤမ့ၢ်ကဲန ကမၢလီၤလၢနကိာ်ပူၤ နအ့ၣ်လီၤနပရူဒီးပျးဝဲဒီးတကးမုၣ်ပှၢ်တဒုထံၣ် မ့ၢ်ဒီးတကးမုၣ်ပှၢ်တဒုကမူလီၤက့ၤဧါ. ဒီးဖဲန့ၣ်ဘျီဒီးဖါခုၣ်တံၢ်အီၤန့ၣ် တဲန့ၢ်ဒ့ဖိဖါနွဲၣ်တံၢ်န့ၣ်, ဒ့ဖိနထုးလီၤပျးဝဲသ့ၣ်လၢ်လၢ နဒဲးဖဲမုၢ်ကၢၤတခါန့ၣ်ထံၣ်ဧါ, ဟဲလီၤကၠီထံၣ် ကၠီကအ့ၣ်ပရူဘျီဒုန့ၣ် ပရူဒီးပျးဝဲဒီးတကးမုၣ်ပှၢ်တဒုထံၣ် မ့ၢ်ဒီးတကးမုၣ်ပှၢ်တဒုကမူလီၤယၤ. ပှၢ်ဖဲန့ၣ်ဘျီဒီးဖါနွဲၣ်တံၢ်န့ၣ် အဝဲထုးလီၤဝဲဒၣ်သ့ၣ်လၢ်လၢ အဟဲဒဲးဝဲဒၣ်လၢကျဲဖဲလၢ ဂုၢ်သီလဲၤအ့ၣ်န့ၢ်တထူၣ်န့ၣ်နီၤ, ဖဲဆီလဲၤအ့ၣ်န့ၢ်တထူၣ်န့ၣ် သ့ၣ်လၢ်တခါန့ၣ်, ဖဲန့ၣ်ဘျီဒီး အဝဲထုးလီၤဝဲဒၣ်ဘျီဒီး အဝဲဟ့ၣ်လီၤဝဲဒၣ်အကၠီဖါခုၣ်တံၢ်န့ၣ်, အံၤကၠီ, နအ့ၣ်ပၢၤဆံးပျးဝဲနီတထံၣ်န့ၣ်ဘျီဒီး နအူပရူဒီးပျးဝဲ ဒီးတကးအနီၢ်ပၤမုၣ်တဒုတထံၣ်, ဒီးဖဲန့ၣ်ဘျီဒုန့ၣ်ဒီး ပှၢ် ဖါခုၣ်တံၢ်န့ၣ် အဝဲဟံးန့ၢ်ဝဲဒၣ် သ့ၣ်လၢ်တခါန့ၣ်ဘျီဒီး အဝဲအ့ၣ်လီၤဝဲဒၣ်လၢကိာ်ပူၤန့ၣ်, အဝဲအ့ၣ်လီၤဝဲဒၣ်လၢကိာ်ပူၤလီၤဒီး အဝဲအ့ၣ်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 ပၢၤဆံးဝဲဒၣ်တုၤလၢသ့ၣ်လၢ်တခါန့ၣ် လီၤဘျဲးခဲလၢာ်ဘျီဒုန့ၣ်န့ၣ်နီၤ, ဖါခုၣ်တံၢ်န့ၣ် အဝဲပရူဒီးဝဲဒၣ်ဒီးတကးမုၣ်ပှၢ်တဒုန့ၣ် အမဲာ်သၣ်န့ၣ်နီၤ, အဝဲပရူဒီးဝဲဒၣ်ဒီးတကးမုၣ်ပှၢ်လၢမ့ၢ်ဝဲဒၣ်ဒီးတကးနီၢ်ပၤမုၣ်တဒုန့ၣ် အမဲာ်သၣ်ဘျီန့ၣ်န့ၣ်နီၤ, တုၤလၢအဝဲပရူဒီးဝဲဒၣ်ဝံၤဘျီန့ၣ်ဧါနီၤ, ဒီးတကးမုၣ်ပှၢ်တဒုန့ၣ် လီၤဒ်သိးမ့ၣ်အူတၢ်ကပီၤဟဲကပီၤလီၤလၢအလိၤတခါနီၤ, လီၤဒ်သိးမ့ၣ်အူတၢ်ကပီၤဟဲကပီၤလီၤလၢအလိၤတခါဝံၤဘျီဒုန့ၣ်န့ၣ်နီၤ, ဒီးတကးမုၣ်ပှၢ်တဒုန့ၣ် အသးသမူဟဲက့ၤအိၣ်ထီၣ်ကဒါက့ၤလီၤ, အဝဲဟဲက့ၤမူထီၣ်ကဒါက့ၤနၤဧၢနီၤ. တုၤလၢဒီးတကးမုၣ်ပှၢ်တဒုန့ၣ် အဝဲဟဲက့ၤမူထီၣ်ကဒါက့ၤဘျီဒုန့ၣ်န့ၣ်နီၤ, ဖဲန့ၣ်ဘျီဒုန့ၣ်ဒီး ဒီးတကးမုၣ်ပှၢ်န့ၣ် အဝဲနီၣ်လီၤသးဘျီ သ့ၣ်ညါလီၤက့ၤသးလၢအဝဲဟဲမူထီၣ်ဘျီဒီး အဝဲကွၢ်ဒၣ်ဟူ ဒီးကၢ်လီၤတၢ်အံၤ ဟဲက့ၤမူထီၣ်ကဒါက့ၤလံမုၢ်. ဖဲန့ၣ်ဘျီဒီးတုၤလၢဒီးတကးမုၣ်ပှၢ်န့ၣ် အဝဲနီၣ်လီၤသးတုၤလၢထံၣ်လီၤက့ၤသးလၢ အဝဲဟဲက့ၤမူထီၣ်ဒါဘျီဒီး ကွၢ်ဝဲဒၣ်ထံၣ်ဝဲဒၣ်လၢပှၤဖိသၣ်ဖိခံဂၤ, ထံၣ်ဝဲဒၣ်လၢပှၤဖိသၣ်ဖိဒိၣ်လီၢ်သီသီဖိဒီပုၢ်ဝဲၢ်ပိာ်ခွါဖိခံဂၤလီၤဒီး အဝဲကွၢ်ဒၣ်လံကျိၣ်လံကျိၣ်လီၤဒုန့ၣ် အဝဲစံးဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်, အံၤ ပှၤကညီဖိ, ဖိသၣ်ဖိ, နသုဒီပုၢ်ဝဲၢ်ခံဂၤ နသုဟဲတုၤလံကၢ်လဲၣ်. ဒီးဖါခုၣ်တံၢ်အီၤန့ၣ် တဲဘၣ်န့ၢ်ဝဲဒၣ်ဒီးတကးအနီၢ်ပၤမုၣ်န့ၣ်, ဒီးတကးနီၢ်ပၤမုၣ်ဧၢ, တသ့ၣ်ညါဘၣ်ဒၣ်အံၤ, ပဟဲဟးဖျိးဒီးပဟဲတုၤလၢနအိၣ်ဘျီဒီး ပထံၣ်လၢနသံဘျီဒီး ပမၤမူလီၤက့ၤနၤမး ခဲကနံၣ်န့ၣ်. ဒီးတကးမုၣ်ပှၢ်နီၢ်ပၤမုၣ်တဒုန့ၣ်ဟီဒီး တဲဘၣ်န့ၢ်ဝဲဒၣ်ဖါခုၣ်တံၢ်ဒီးဖါနွဲၣ်တံၢ်န့ၣ်, တၢ်ဖိသၣ်ဖိခံဂၤဧၢ, တၢ်ဘျုးတၢ်ဖှိၣ်ဒိၣ်မးလီၤ လၢနဟဲမၤမူလီၤက့ၤယၤအံၤ, မ့တမ့ၢ်လၢနသုဒီပုၢ်ဝဲၢ်ခံဂၤဟဲမၤမူလီၤယၤဘၣ်ဒီး ယတမူလီၤဘၣ်လံ. ဒီးတၢ်အံၤသုဟဲမၤမူလီၤယၤန့ၣ်ဒုး တၢ်ဘျုးတၢ်ဖှိၣ်ဖးဒိၣ်လီၤမုၢ်, နသုခံဂၤ နသုတၢ်ဂ့ၤတၢ်ဝါအိၣ် နသုတၢ်စိတၢ်ကမီၤအိၣ် သုမၤတၢ်ဖးသ့ၣ်ညါ နသုဖိသၣ်ခံဂၤ. ဒီးနသုဖိသၣ်ခံဂၤတုၤလၢနသုမၤမူလီၤယၤန့ၣ်ညါဒီး သုတမ့ၢ်ပှၤဖိသၣ်ယိယိလၢၤဘၣ်, သုတၢ်အံၤသုအိၣ်ဒီးသုတၢ်ဂ့ၤတၢ်ဝါလီၤ. နသုသးဖးဂ့ၤညါ သုဖိသၣ်ခံဂၤ, တၢ်ဘျုး တၢ်ဘျုး တၢ်ဘျုးဒိၣ်မးလီၤနီၤ. ဒီးဖဲန့ၣ်ဘျီဒုဒီး ဒီးတကးမုၣ်ပှၢ်န့ၣ် စံးဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်, ဝ့ၢ်, ဒီးနသုဒီပုၢ်ဝဲၢ်ခံဂၤန့ၣ် ယကစံးဘၣ်နသုထံၣ်, နသုဟဲတုၤလၢတၢ်လီၢ်တၢ်ကျဲဖဲန့ၣ် နသုဟဲတုၤကျဲကၢ်လဲၣ်, နသုတဲပျးဝဲယၤတထံၣ်အီၤ နသုဒီပုၢ်ဝဲၢ်ခံဂၤအံၤ. ဒီးဖါခုၣ်တံၢ်အီၤဒီးတဲဘၣ်န့ၢ်ဝဲဒၣ်ဒီးတကးမုၣ်ပှၢ်နီၢ်ပၤမုၣ်န့ၣ်, ပဟဲတုၤကလဲၣ်ဒုးတသ့ၣ်ညါလၢၤဘၣ် ဒီးတကးနီတပၤမုၢ်ဧၢ, ပဝဲဒၣ်ပဒီပုၢ်ဝဲၢ်ခံဂၤအံၤန့ၣ် ပမိၢ်ပပၢ်န့ၣ် လုၢ်အီၣ်ပှၤတန့ၢ်လၢၤဘၣ်လီၤဒီး ဟဲလီၤသံဝဲလၢပှၢ်ဖးဒိၣ်ပူၤ, ဟဲလီၤသံဝဲလၢပှၢ်ဖးဒိၣ်ပူၤလီၤဒီး ပလဲၤတဘၣ်က့ၤတဘၣ်လၢၤဒီး ပဟးမုၢ်ဟးဖျိးဘျီန့ၣ်န့ၣ်နီၤ, ပလဲၤမံဝဲဒၣ်လၢကမါနံၤဘျီဒီး ဒီးတကးဖးဒိၣ်ခံဒုသၢဒုန့ၣ် ဟးထံၣ်ပှၤလီၤဒီး ဟဲက့ၤဘျီန့ၣ်န့ၣ်နီၤ ဟဲက့ၤကၠီၤပှၤလၢတၢ်လီၢ်တတီၤ, ဟဲက့ၤကၠီၤပှၤလၢတၢ်လီၢ်တတီၤဘျီဒီး အသုသ့ၣ်ဖီၣ်စၢၤဝဲဘျီန့ၣ် အတဲပှၤလၢအကအီၣ်ပှၤနီၤ, အတဲပှၤလၢအကအီၣ်ပှၤဘျီဒုန့ၣ်ဒီး ဖီၣ်စၢၤဝဲဘျီဒီး ဖဲလၢမုၢ်နၤခီမနၤဂၤန့ၣ်နီၤ, ပဃ့ၢ်လီၤပစုန့ၢ်ဘျီဒီး တၢ်တဂီၤညါဆိကမိၣ်သးလၢပကဟးပကစံၣ်ထီၣ်ပကက့ၤစံၣ်လီၤနီၤ, နာ်က့ဟီဒီး ပကစံၣ်ထီၣ်လီၤလၢတၢ်လီၢ်တၢ်ကျဲဖဲဒီး ပဟးဃုကျဲဟးထီၣ်တဘၣ်, ပဟးစံၣ်ဟးစံၣ်ဟးစံၣ်ဘျီဒီး ဖဲတုၤဝဲလၢ မုၢ်ဂၤအိၣ်အံၤနီၤ, ဒီးဖဲန့ၣ်ဘျီဒီး ဒီးတကးမုၢ်ပှၢ်န့ၣ်ဒီး တုၤလၢနၢ်ဟူလီၤဝဲဒၣ်ဖါခုၣ်တံၢ်အတၢ်ကတိၤလၢ အတၢ်အိၣ်မူန့ၣ် ဘၣ်ဖှီၣ်ဘၣ်နး လၢအမိၢ်ပၢ်လီၤသံဝဲသ့ၣ်ဘျီန့ၣ်နီၤ, ဒီးတကးမုၢ်ပှၢ်န့ၣ် သးကညီၤဘၣ်ဝဲဒၣ်ဖါခုၣ်တံၢ်ဒီးဖါနွဲၣ်တံၢ်နၤနီၤ. ဒီးဖဲန့ၣ်ဘျီဒီး ဒီးတကးမုၢ်ပှၢ်လၢမ့ၢ်ဝဲဒၣ်နီၢ်ပၤမုၣ်တဒုန့ၣ်နီၤ တဲဘၣ်န့ၢ်ဝဲဒၣ်ဖါခုၣ်တံၢ်ဒီးဖါနွဲၣ်တံၢ်န့ၣ်, နသုဒီပုၢ်ဝဲၢ်ခံဂၤ နသုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ မ့မ့ၢ်ဒ်န့ၣ်န့ၣ်, သုတဘၣ်လိၣ်ဘၣ်ယိၣ်လၢပှၤကအီၣ်နသုတဂ့ၤ ခဲကနံၣ်န့ၣ် နသုသးသမူန့ၣ်အိၣ်လၢယစုပူၤလီၤ. နသုဒီပုၢ်ဝဲၢ်ခံဂၤအံၤန့ၣ် မၤဘျုးမၤဖှိၣ်ဘၣ်ယၤ မၤမူထီၣ်က့ၤယၤန့ၣ်နီၤ, ယကကွၢ်ထွဲက့ၤနသုဒၣ်ဝဲ နသုတဘၣ်သံဘၣ်နီၤ. လၢနသုမိၢ်သုပၢ်တလီၤကီနသုလၢၤဘၣ်အလီၢ်အံၤန့ၣ် ခဲကနံၣ်န့ၣ်နီၤ, ယကကွၢ်လုၢ်ဒိၣ်လီၤက့ၤနသု နသုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. အိၣ်ဒီးမုၢ်ဂၤဖဲ ပာ်မုၢ်ဂၤဒ်သိးမိၢ် မုၢ်ဂၤကပာ်နသုဒ်သိးဖိနီၤ, ကိးမုၢ်ဂၤလၢမိၢ်နီၤ, မိၢ်မိၢ်ကကွၢ်ထွဲနသုဂ့ၤဂ့ၤလီၤ. တဘၣ်လိၣ်ဘၣ်ယိၣ်လၢပှၤကမၤသံနသု ပှၤကအီၣ်သုတဂ့ၤ. ဒီးဖါခုၣ်တံၢ်ဟီဒီးတဲဘၣ်န့ၢ်ဝဲဒၣ်ဒီးတကးနီၢ်ပၤမုၣ်န့ၣ်, မုၢ်ဂၤဧၢ, ဝဲဒၣ်ဒုးပဘၣ်ယိၣ်ဒိၣ်မးလၢဒီးတကးဖါတံၢ်ဖါပှၢ်ခံဒုသၢဒုန့ၣ်န့ၣ်, မ့ၢ်ဟဲက့ၤထံၣ်ဘၣ်ပပှၤဒုးကအီၣ်ပှၤလီၤ. ဒီးတကးနီၢ်ပၤမုၣ်ဟီဒီးတဲဘၣ်န့ၢ်ဝဲဒၣ်ဖါခုၣ်တံၢ်ဒီးဖါနွဲၣ်တံၢ်န့ၣ်, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. တၢ်ခဲလၢာ်န့ၣ် ဝံၤဝံၤလၢယၤလီၤ. ခိးကွၢ်, သုဒီပုၢ်ဝဲၢ်ခံဂၤ သုကအိၣ်ဘၣ်မုာ်မုာ်ခုၣ်ခုၣ်လီၤ. သုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. အိၣ်ခိးဆိဖဲ ဒီးဖဲန့ၣ်ဘျီဒုန့ၣ်ဒီး ဖါခုၣ်တံၢ်န့ၣ်ဒီး တုၤလၢနၢ်ဟူလီၤဝဲဒၣ်ဒီးတကးမုၢ်ပှၢ်တၢ်တဲယၤန့ၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ဒီးတကးမုၢ်ပှၢ်န့ၣ်, တၢ်ဘျုးလီၤ လၢသုမ့ၢ်တအီၣ်ပှၤဘၣ် သုမ့ၢ်တမၤသံပှၤပှၤဒုး, ပကသးခုဖးဒိၣ်, ခဲကနံၣ်မးပပျံၤတၢ်သပှၢ်တၢၢ်လီၤ ပဒီပုၢ်ဝဲၢ်ခံဂၤဒုး. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးမုၢ်ပှၢ်နီၢ်ပၤမုၣ်အီၤန့ၣ် တဲဘၣ်န့ၢ်ဒီးဖါခုၣ်တံၢ်န့ၣ်, အဲၣ် တဲနၤလံ နတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. သုမၤဘျုးမၤဖှိၣ်ဘၣ်ယၤ သုမၤမူထီၣ်ဘၣ်ယသးသမူဒီတဖျၢၣ်ညါန့ၣ် သုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. အိၣ်ဒီးမိၢ်မိၢ်ဖဲအံၤန့ၣ် သုကအီၣ်ဘၣ်အီဘၣ်အီဘၣ်ဂ့ၤဂ့ၤလီၤ. ဒီးဖဲလၢ ဒီးတကးမုၢ်ပှၢ်ဒီးဖါခုၣ်တံၢ် ဒီးဖါနွဲၣ်တံၢ် တိၢ်လိာ်သးလၢမဲာ်သကိးမဲာ်တဲသကိးတၢ်ဆၢကတီၢ်န့ၣ်န့ၣ်နီၤ, ဒီးတကးဖါတံၢ်ဖါပှၢ်တဒုန့ၣ်န့ၣ် အဝဲအိၣ်လၢအလီၢ်န့ၣ် ဟးဟဲဃီၤဘျီဒီး ဟဲဃီၤဝဲဒၣ်လၢနီၢ်ပၤမုၣ်အလီၢ်နၤဧၢနီၤ. အဝဲဟဲဃီၤဝဲဒၣ်လၢအမါနီၢ်ပၤမုၣ်လီၢ်ဘျီဒီး အဝဲဟဲတုၤဘျီန့ၣ် ထံၣ်ဝဲဒၣ်လၢအမါနီၢ်ပၤမုၣ်မူထီၣ်ဘျီန့ၣ်ဧါနီၤ. ဒီးတကးကစီၤပၤတဒုန့ၣ် သးခုဝဲတထံၣ်ဘျီန့ၣ်နီၤ အဝဲဟဲဖီၣ်ဃုလီၤဝဲဒၣ်အမါနီၢ်ပၤမုၣ်န့ၣ်. အဝဲဟဲဖီၣ်ဃုလီၤဝဲဒၣ်အမါနီၢ်ပၤမုၣ်ဘျီဒီး အဝဲတဲဘၣ်န့ၢ်အမါနီၢ်ပၤမုၣ်န့ၣ်, အူ ယမါနီၢ်ပၤမုၣ်ဧၢ, ယသးခုဒိၣ်မးနီၤ. အံၤ ဒီးနဟဲက့ၤမူလီၤဒါက့ၤထံၣ်ယသးခုညါဒီး နဟဲက့ၤမူလီၤဒါက့ၤသ့ကၢ်လဲၣ်နဒၣ်အံၤ, ယသးခုညါနီၤ. ခဲန့ၣ်ဒုးယသးခု ပှၤသးခုန့ၢ်ယၤဒုးတအိၣ်လၢၤဘၣ်နီၤ, ယထံၣ်ဘၣ်က့ၤလၢနဟဲက့ၤမူလီၤဒါက့ၤ, နာ်က့ဟီဒုးန့ၣ် ယမါနီၢ်ပၤမုၣ်, ပတတဲအါတဲဆှးတၢ်ဘၣ်. အံၤ ပှၤဖိသၣ်ဖိခံဂၤအံၤန့ၣ် ဆိကမိၣ်သးလၢပှၤဖီၣ်စၢၤအီၤဃ့ၢ်ဃ့ၢ်ဒီးဟဲတုၤလၢနအိၣ်ခီဒုး ပကဘၣ်မၢပှၤအီၣ်က့ၤအီၤလီၤ. ခဲန့ၣ်န့ၣ် ပပျဲၢ်အိၣ်ခံဂၤန့ၣ် ဃ့အီၣ်ဝဲဒၣ်ပှၤဖိသၣ်ဖိခံဂၤန့ၣ် အလဲၤဖီၣ်န့ၢ်ဝဲဒၣ်န့ၣ် ကဘၣ်အီၣ်က့ၤဝဲဒၣ်ပှၤဖိသၣ်ဖိခံဂၤလီၤ. ပတဲအါတဲဆှးတၢ်လၢၤဘၣ်. ခဲန့ၣ်ဒုးနဲဒၣ်ဒီးနမူထီၣ်က့ၤလံ, ယသးခုသပှၢ်ကတၢၢ်လီၤ. အိၣ်ဒၣ်လၢပှၤဖိသၣ်ဖိခံဂၤဒုး ပကဘၣ်ဒုးအီၣ်က့ၤဒီးပပျဲၢ်ခံဂၤန့ၣ်လီၤ. ဒီးဖဲန့ၣ်ဘျီဒီး ဒီးတကးနီၢ်ပၤမုၣ်အီၤန့ၣ် တဲဘၣ်န့ၢ်ဝဲဒၣ်ဒီးတကးကစီၤပၤန့ၣ်, ဝဲ ပှၤဖိသၣ်ခံဂၤအံၤ နအီၣ်သ့ဝဲလဲၣ်, နဒုးအီၣ်သ့ဝဲလဲၣ်, မၤသံအီၤသ့ဘၣ်. ပှၤဖိသၣ်ခံဂၤအံၤလီၤဒီး ယကဘၣ်ကွၢ်လုၢ်ဒိၣ်လီၤက့ၤအီၤန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးကစီၤပၤတဒုန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ဒီးတကးမုၣ်ပှၢ်န့ၣ်, ဝဲ ယမါနီၢ်ပၤမုၣ်, နတဲတၢ်တခါကလီၤနၤအံၤ ဒီးပှၤဖိသၣ်ခံဂၤဒီး ပကဘၣ်ဒုးအီၣ်က့ၤအီၤဒီး ပလဲၤဖီၣ်န့ၢ်အီၤန့ၣ် ပဟဲက့ၤဖီၣ်စၢၤအီၤဒီး ပကဘၣ်ဒုးအီၣ်က့ၤဒီးပပျဲၢ်ခံဂၤန့ၣ်ဒီး နတၢ်တဒုးအီၣ်ဘၣ်ဒုးသ့ဝဲလဲၣ်. အဲ နီၢ်ပၤမုၣ်အီၤန့ၣ် မၤသီလီၤကလုၢ်, ယတဲနၤ ပှၤဖိသၣ်ခံဂၤအိၣ်လၢယစုပူၤလီၤခဲန့ၣ်န့ၣ် ယမ့ၢ်တဲလၢအီၣ်တဂ့ၤန့ၣ် သုမၤသံအီၤသ့နီတဂၤဘၣ်, သုတဘၣ်လိၣ်အီၣ်နီတဂၤဘၣ်. လၢပှၤဖိသၣ်ခံဂၤအဃိလီၤ ယဟဲက့ၤမူထီၣ်က့ၤ, ပှၤဒီပုၢ်ဝဲၢ်ခံဂၤအံၤန့ၣ် ဟဲမၤမူထီၣ်က့ၤယၤခိၣ်န့ၣ် နထံၣ်ဘၣ်ဒံးယၤ, မ့တမ့ၢ်လၢပှၤဒီပုၢ်ဝဲၢ်ခံဂၤဟဲမၤမူထီၣ်က့ၤယၤဘၣ်န့ၣ် နထံၣ်ဘၣ်လၢယၤဘၣ်. ပှၤဒီပုၢ်ဝဲၢ်ခံဂၤလီၤ ဟဲမၤမူထီၣ်က့ၤယၤ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးဖါတံၢ်ဖါပှၢ်ကစီၤပၤဒုန့ၣ် ကနၣ်ဝဲဒၣ်ဟူ, ဒီးတၢ်အံၤဒီး ဘၣ်မၤယါလီၤမ့ၢ်ယဲ, ယကဲလၢကစီၤပၤဒီတဂၤညါဒီး ယအၢၣ်လီၤယပျဲၢ်ခံဂၤန့ၣ်လၢ ယကဒုးအီၣ်ပှၤဖိသၣ်ခံဂၤအံၤဒီး ခဲမုၢ်ကီးယပျဲၢ်ခံဂၤန့ၣ် ကတဲဒီးဝဲဒၣ်လၢ ယကဲလၢကစီၤပၤဒီတဂၤညါ, ယတတီဒီးယတၢ်အီၣ်လီၤဘၣ်ဒုး, ယမဲာ်ဆှးဝဲသု, ယကဲလၢကစီၤပၤဒီတဂၤညါဒုး. ဒီးဖဲန့ၣ်ဘျီဒီး ဒီတကးနီၢ်ပၤမုၣ်ဟါန့ၣ် တဲဘၣ်န့ၢ်ဝဲဒၣ် ဒီးတကးဖါတံၢ်ဖါပှၢ်ကစီၤပၤန့ၣ်, ယကတဲနၤ မ့တမ့ၢ်လၢပှၤဖိသၣ်ခံဂၤဘၣ်န့ၣ် ယတမူထီၣ်ဘၣ်နီၤ. မ့ၢ်ကဲ ယဟဲက့ၤမူထီၣ်ဒီးယသံန့ၣ် နလီၤကီဒိၣ်ဖဲလဲၣ်တခါလဲၣ်. ယၤဒီးနပျဲၢ်န့ၣ် နအဲၣ်ဒိၣ်ဖဲလဲၣ်တခါလဲၣ် နတဲဘၣ်တထံၣ်. နမ့ၢ်အဲၣ်ဒိၣ်လၢယၤန့ၣ် ပှၤဖိသၣ်ခံဂၤနတဘၣ်လိၣ်အီၣ်ဘၣ်. နမ့ၢ်အဲၣ်ဒိၣ်လၢနပျဲၢ်ခီဒုန့ၣ်န့ၣ်နီၤ ယကမၢပှၤဖိသၣ်ခံဂၤန့ၣ် မၤသံဒၣ်က့ၤယၤ, ဘျီန့ၣ်အီၣ်က့ၤပှၤဖိသၣ်ခံဂၤ. ယၤဒီးနပျဲၢ်န့ၣ် နကဃုထၢဖဲလဲၣ်ခါလဲၣ်. နမ့ၢ်ဃုထၢယၤန့ၣ် နတဘၣ်လိၣ်မၤသံဖိသၣ်ခံဂၤတဂ့ၤ. နမ့ၢ်ဃုထၢနပျဲၢ်ခီဒုန့ၣ်ဒီး အီၣ်သံက့ၤဖိသၣ်ခံဂၤဘျီန့ၣ်ဒီး ယၤနာ်က့ဒ်ယကသံလီၤ. ယၤန့ၣ် ယဟဲက့ၤမူထီၣ်က့ၤန့ၣ် ခီဖျိလၢပှၤဒီပုၢ်ဝဲၢ်ခံဂၤလီၤ. ခဲန့ၣ်န့ၣ် တၢ်ဃုထၢခံခါန့ၣ် နကဃုထၢဖဲလဲၣ်တခါလဲၣ်. ပှၢ်တုၤလၢဒီးတကးမုၣ်ပှၢ်န့ၣ် တဲဘၣ်ဒီးတကးဖုပှၢ်ယၤန့ၣ်ဘျီဒီး ဒီးတကးကစီၤပၤန့ၣ် ဃုထၢက့ၤဒီးဘၣ်လီၤ. ဒီးတကးကစီၤပၤဒီးတဲဘၣ်န့ၢ်ဝဲဒၣ်ဒီးတကးအနီၢ်ပၤမုၣ်န့ၣ်, မ့မ့ၢ်ကန့ၣ်ဒီးဒုဒီး နၤဒီးယပျဲၢ်ဒု ယကဃုထၢလၢနၤလီၤမး. ခီဖျိလၢနဟဲက့ၤမူထီၣ်က့ၤအဃိန့ၣ်ဒီး ယသးခု, နဟဲက့ၤမူထီၣ်န့ၣ် ခီဖျိလၢပှၤဒီပုၢ်ဝဲၢ်ပှၤဖိသၣ်ခံဂၤအဃိန့ၣ်ဒီး ယဘၣ်စံးဘျုးပှၤဒီပုၢ်ဝဲၢ်ခံဂၤလီၤ. အဃိန့ၣ်ဒီး ခဲန့ၣ်ဒုး ပှၤဖိသၣ်ခံဂၤ ပှၤဒီပုၢ်ဝဲၢ်ခံဂၤဒုး ယတဒုးအီၣ်အီၤလၢယပျဲၢ်လၢၤဘၣ်. ယကဃုထၢက့ၤလၢနတၢ်ဃုထၢလီၤ ခဲန့ၣ်. ဖဲန့ၣ်ဘျီဒီး ဒီးတကးနီၢ်ပၤမုၣ်န့ၣ် တဲဘၣ်န့ၢ်ဝဲဒၣ်ဒီးတကးကစီၤပၤန့ၣ်, အဃိသတးန့ၣ်န့ၣ် ခဲန့ၣ်န့ၣ် စးထီၣ်တနံၤဒီးဆူညါန့ၣ် ပှၤဒီပုၢ်ဝဲၢ်ခံဂၤန့ၣ် ကဘၣ်အိၣ်က့ၤလၢယစုပူၤ ယကဘၣ်ကွၢ်လုၢ်ဒိၣ်လီၤ ယကဘၣ်ကွၢ်ထဲအီၤ. နတဘၣ်လိၣ်ဟဲတဲအါတၢ်နီတမံၤဘၣ်. နပျဲၢ်ခံဂၤန့ၣ် မ့ၢ်ဟဲတဲအါတၢ်န့ၣ် မ့ၢ်ဟဲတဲအါတၢ်ဒီးယၤ. စးထီၣ်တနံၤဒီးဆူညါန့ၣ်နီၤ ပှၤဒီပုၢ်ဝဲၢ်ခံဂၤန့ၣ် ကဘၣ်အိၣ်က့ၤဒီးယၤဒီး ယကကွၢ်ထွဲက့ၤဝဲသ့ၣ်လီၤ. ပှၢ်တုၤလၢဒီးတကးနီၢ်ပၤမုၣ်န့ၣ် တဲလီၤတၢ်ကတိၤညါန့ၣ်ဘျီဒီး ဒီးတကးကစီၤပၤဒုန့ၣ် တဲအါတၢ်တဘၣ်နီတမံၤလၢၤဘၣ် တူၢ်လိာ်ဝဲဒၣ် အနီၢ်ပၤမုၣ်အတၢ်တဲန့ၣ်လီၤ. ဒီးဖဲန့ၣ်ဘျီန့ၣ်ဒီး ပကတဲဖါခုၣ်တံၢ်ဒီးဖါနွဲၣ်တံၢ်န့ၣ်န့ၣ် အိၣ်က့ၤဝဲဒၣ်ဒီးဒီးတကးမုၣ်ပှၢ်လီၤန့ၣ်ဒီး ဒီးတကးမုၣ်ပှၢ်ကွၢ်လုၢ်ဒိၣ်လီၤက့ၤဝဲဒၣ်အသုဒီပုၢ်ဝဲၢ်ခံဂၤန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, ဒီးတကးကွၢ်လုၢ်ဒိၣ်လီၤက့ၤဝဲဒၣ်ဖါခုၣ်တံၢ်ဒီးဖါနွဲၣ်တံၢ်အတၢ်တဲပူတၢ်လၢပျၢၤအကူးနီၣ်ဂံၢ်တၢဒုး ပကပာ်အိၣ်မတုၤဖဲနီၤ, အိၣ်တ့ၢ်ဒံးလၢအကူးနီၣ်ဂံၢ်ခံဒံး. မ့မ့ၢ်လၢအကူးနီၣ်ဂံၢ်ခံအီၤန့ၣ်နီၤ ဖါခုၣ်တံၢ်ဒီးဖါနွဲၣ်တံၢ်အိၣ်က့ၤဝဲဒၣ်ဒီးဒီးတကးမုၣ်ပှၢ်ကွၢ်လုၢ်ဒိၣ်လီၤက့ၤဝဲသ့ၣ်န့ၣ် မ့ၢ်တၢ်အိၣ်မူကမၤသးဒ်လဲၣ်န့ၣ်ခီန့ၣ်နီၤ ပကအိၣ်ခိးဒိကနၣ်သကိးလၢအကူးနီၣ်ဂံၢ်ခံခဲမုၢ်ကၢး. ဒီးလၢလီၢ်ခံကတၢၢ်န့ၣ်နီၤ ယသးအိၣ်ဃ့သကွံၢ်ကညးဘၣ်ဒီပုၢ်ဒီဝဲၢ်နီၤ လၢဟဲဒုးလီၤဒိကနၣ်ဝဲယတၢ်တဲပူလၢဆၢကတီၢ်နၣ်ရံၣ်ခဲ ဒီးယတၢ်ပိၢ်တၢ်တဲအခီပညီမ့ၢ်လဲၤသးလီၤတိၢ်လီၤတဲာ်အဖျၢၣ် ကမူးကမၣ်တဘျုးတစီတလၢပှဲၤဘၣ် မ့ၢ်အိၣ်ဘၣ်ဖုးန့ၣ်နီၤ ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ပာ်ဘၣ်ယတၢ်ဂံၢ်စၢ်ဘါစၢ်. အန့ၣ်န့ၣ်န့ၣ် ယစံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲယတၢ်တဲပူကိးဒံနီၢ်ဂၤဒဲး မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါ အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.